วัสดีครับ ဒီပုၢ်ဝဲၢ်, တနံၤညါပဟဲဃုအီၣ်ဒ့ၣ်ဒီးကၠီဒၣ်အံၤဒီးလံ တနံၤညါအံၤ. မ့ၢ်ဟဲဒီပုၢ်ဝဲၢ်ဂီၤနံၤဟါလၢဂ့ၤကိးဂၤဒဲးနီၤ, တနံၤညါပကဟဲဃုအီၣ်ဒ့ၣ်ဒီးလီၤ ဒီပုၢ်ဝဲၢ်နီၤ, ဒီးယကၠီနီၤအံၤ တနံၤညါ, ပှၤန့ၣ်တခွဲးခံခွဲးလံ ဒီပုၢ်ဝဲၢ်ပှၤ, န့ၣ်တခွဲးခံခွဲးလံဒီး, ယဟဲသၢဂီၤတ့ၢ်ဒ်အံၤ ကဘီကၠီနီၢ်ခုမိၢ်, အဝဲလိၣ်ဘၣ်အၢၣ်လၢလံ. ဒီပုၢ်ဝဲၢ် ယကမၢအဟုးဒ်နီၤ, ယကမၢလီၤဒ့ၣ်ဘီ, ယဆူဖိကျါလဲၤစံၣ်လၢကါပညါလၢလံဒီး, မၤဒ့ၣ်ဘီလံ, နယါဝဲဒ်နီၤ, ယယါဟ့ၣ်, ယခးကွၢ်ဝဲန့ၣ်နီၤ ခိၣ်ဃၢၤဒံး, ယါလီၤ, ယါလီၤ, အီၣ်ဒ့ၣ်ဘီဝဲယၤ နီၢ်ခုမိၢ်နီၤ, မ့ၢ်, ပှၤဒီပုၢ်ဝဲၢ်တနံၤညါဒီး ကျိဘၣ်တကိးဒီးဒ့ၣ်ဘီဖိဒီးဟဲ, ကၠီဟဲထၢဝဲဒၣ်အဖိကဒါဖဲမုၢ်ဟါခွံဘ့ၣ်ညါဒီး, ပှၤဘၣ်တကိးဒီပုၢ်ဝဲၢ်, ကၠီဟုးလီၤဝဲတဝီ တၢ်ခဲထီၣ်လံမ့ၢ်တၢ်ဃၢၤကျါနီၤ, တၢ်ခဲဘၣ်တၢ်ယီၤခါဒီးခါ, ဘၣ်နီၤဘ့ၣ်ယၤဒံး, ညါမ့ၢ်ကန့ၢ်ဒ့ၣ်ဘီဘ့ၣ်ပျးဒီပုၢ်ဝဲၢ်, ဆွဲးဆွဲးလဲၤလဲၤ, ဆွဲးနုာ်နုာ်, ဆွဲးလဲၤလဲၤဒီပုၢ်ဝဲၢ်, တဘၣ်ဒ့ၣ်ဘီနီၤဘ့ၣ်မ့ၢ်, နပှ့ၤလီၤပှၤတကလၢ်န့ၣ်, တၢ်ကမၤ, မၤန့ၣ်ညီလၢဆွဲး, ဒီပုၢ်ဝဲၢ် ခးမၤစံၣ်လီၤ န့ၣ်ညိလီၤလံ ညိလီၤလံ, ပှၤယကဟုးယနၤ ဒီပုၢ်ဝဲၢ်, နီၢ်ခုမိၢ်နီၤ, မ့ၢ်, ကဲ ဒီပုၢ်ဝဲၢ် ယၤလီၤနီၤ, မ့ၢ်, အဝဲဒုး, ပှၤကဟုးလီၤ, အဂီၢ်ပြံအီၤ ခုဘၣ်, အဂီၢ်ပြံထီၣ်သ့ၣ်ခံ, ဟုးသ့ၣ်ခံနီၤ ဒီပုၢ်ဝဲၢ်, ထုးထီၣ်ယၤခုဘၣ်, မ့ၢ်, ဘၣ်လိၣ်ခီဒံးဘၣ်, မ့ၢ် ဘျီဒုးခဲကိးယကဟး မၤစံၣ်လီၤဒ့ၣ်ဘီ, ဘၣ်နၢၤကွၢ်ဒ့ၣ်ဘီဒံးတၢ်ဃၢၤကျါ, ဒ်နနၢၤဒ့ၣ်ဘီတဘၣ်ဒံး, နၢၤဒ့ၣ်ဘီဘၣ်, ကွဲးတထွံၣ်ထွံၣ်ဒီး တနၢၤဒ့ၣ်ဘီ ယဘၣ်နၢၤဒ့ၣ်ဘီတဂၤနီၤ, ယတဘၣ်နၢၤလီၤနီၤ, တၢ်နၢၤဝဲလီၤ, တနၢၤဝဲဒီး ဘၣ်ထံၣ်ခွါတသ့ဟဲတၢ်လီၤဘဲလီၤ, ပှၤထံဖိလၢဒ့ တၢ်မုၢ်လၢဟးလၢကွဲးမး, ဘၣ်ဘ့ၣ်ညါ ဘၣ်ဒီးဘ့ၣ်အီၤ ခုမိၢ်ဆွဲလဲၤလဲၤလီၤ, ဒ့ၣ်ပူၤလိၤဝဲနီၤ, ဘၣ်ထဲဆွဲဒီး, ခုမိၢ်ဘၣ်ဒ့ၣ်တအိၣ်လၢၤဘၣ်, ဒ့ၣ်ဘီအိၣ်လၢၤဘၣ်ဘၣ်ဒီး, ကၠီဒ်ဟဲအီၣ်ဒ့ၣ်ဘီလဲၤလံ, ကၠီဟဲအီၣ်ဝဲလဲၤလံ ကၠီဟဲအီၣ်ကိးမုၢ်နံၤဒဲးဒီး, အီၣ်ခွံဘ့ၣ်လီၤနီၤ, အဝဲ အဘၣ်အိၣ်လၢဘၣ်တီၤနီၤ, တၢ်တီၤဘၣ်ဒီးအိၣ်ကစၢ်ကဲး, တၢ်လဲၤတၢ်လီၤ ပကမၤဘၣ်ထီၣ်ဆိဒံး ဒီပုၢ်ဝဲၢ်, မ့ၢ်, ဘၣ်တကိးဒီးနီၢ်ခုမိၢ်နီၤ, ကဲ ဒီပုၢ်ဝဲၢ် ဘၣ်တဘ့ၣ်နီၤ, တဒိၣ်ဒီပုၢ်ဝဲၢ်, န့ၣ်သးဒ့ၣ်ထီၣ်ကလီဒီး, န့ၣ်သးဒ့ၣ်ထီၣ်ကလီဒီး, ဒ့ၣ်ဘီဖိနီၤ ပကၠိနၤတဲဝဲဒၣ် တၢ်ကနၢပၠးဝဲဒၣ် OK OK, OK ပကမၤဘၣ်ထီၣ်ပှၤဒီပုၢ်ဝဲၢ်လီၤ ပဟုးဘၣ်တကိးဒီးနီၤ, မ့ၢ်, ကဲ ဒီပုၢ်ဝဲၢ် ကယၤလီၤဝဲဒၣ်ခဲသးန့ၣ်နီၤ တၢ်ထံၣ်ညါ, မ့ၢ်, ကလဲၤကလီၤဒ် ပြၢလီၤယၤတဝီညါ, ပြၢလီၤတဝီညါဒ်, ဒီပုၢ်ဝဲၢ် ကယၤလၢကလါကွၢ်လီၤ နီၤ, မ့ၢ် လီၤတံၢ်ကျး, ဘၣ်ဒ့ၣ်နီၣ်ဘ့ၣ်မး, ဘၣ်ဆၢဘၣ်, ကဲအိၣ်ဘၣ်နီၤ, အိၣ်ဘၣ် ဒီပုၢ်ဝဲၢ် ပကလဲၤဟုးဘၣ်တကိးဒီးလၢဘၣ်ကွံာ်နီၤ, မ့ၢ် လၢဆိလီၤ, လၢပြၢဒံးဝဲလဲၣ်, လၢဆိပယၤဘၣ်ထံၣ်လီၤ, မ့ၢ် မ့မ့ၢ်လၢန့ၣ်ပာ်ဒံးဘၣ်ပြဲး, န့ၣ်ပာ်ဒံးဘၣ်, ဘၣ်ပဝဲလဲၣ်နီၤ, ဘၣ်နီၤဘ့ၣ်ဘၣ် ဒ်ဘီလၢာ်လံ, ထုးဘၣ်, ဘၣ်ဒီးလဲၤလံ, တကယၤလီၤဒီး နပာ်ထံဒီးနီၤ, မ့ၢ်, ထုးပာ်ကဟုးလီၤကဒီးလီၤ ဒီပုၢ်ဝဲၢ် ဝါ, ကလါဂ့ၤမး ခုဘၣ်. ပာ်ဟုးလီၤကဒီးလံတဘီဒီးဖဲ တၢ်ထုးဒီးလံ ဒီပုၢ်ဝဲၢ်, ဘၣ်ဟုးလီၤခံဝီတဝီ ကွၢ်ဘၣ်ကိးနီၤ. တ့ကိး, ဝါ, ဒီပုၢ်ဝဲၢ်, ပာ်ဟုးဝဲဘၣ်ဘ့ၣ်, ဖးဒိၣ်ဧါ ခုဘၣ်, ပူလီၤတံၢ်ကျး. အ့ဟ့ တၢ်ဖိခွါဘ့ၣ် မုၢ်ဒုးဖိခွါလဲၣ် အလူၤယၤဧါ, ယပျံၤအီၤဒီး, တၢ်ဝါဒ်နၤ ဒ်လဲၣ်မီၤတဝါဝါတဖၣ်, အဝါန့ၣ်ယကလဲၤဃုတံၢ်မ့ၢ်, ဒီပုၢ်ဝဲၢ်လံ, ကွၢ်ဘၣ်တကိး, ဝါ, လီၤတံၢ်ကျး, ဝါဒိၣ်ထံ, မ့ၢ်သီးဒ့ခံ, ဒီပုၢ်ဝဲၢ်, တံၢ်ကျးလီၤ, ဒီပုၢ်ဝဲၢ်ကွၢ်လံ, ခံဘ့ၣ်ညါအံၤ, ထံဆါလီၤခုဘၣ်, ဆိကမိၣ်လၢတဘၣ်ဒ့ၣ်ဘီလၢၤဘၣ်ဟီဒီးတၢ်န့ၣ်, မ့ၢ်န့ၢ်ဘၣ်ယဲၢ်ဘ့ၣ်ဃုဘ့ၣ်ဃးဃ့လံ, ဃးဃ့လံ, တၢ်န့ၣ်ယဲဒ်ဃးဃ့လံ, လွံၢ်ဘ့ၣ်လံဒီပုၢ်ဝဲၢ်, မုၢ်ကိးဝဲဘ့ၣ်တဆံးဆံး လၢကၠီဟဲန့ၢ်ပာ်တဘ့ၣ်နီၤ, ပကယါလီၤဒီးလီၤလီၤ, ပကယါလီၤဘှံးဘျီဒီး ပကပာ်ဃာ်တကၠိ ပကကွၢ်န့ၢ်ကွၢ်ဆူယုၢ်ဒံး, နီၢ်ဃုမးနီၤ, ကသ့ဂဲၤဆိပှၤလံနီၤ, မ့ၢ်, ကဲ ဒီပုၢ်ဝဲၢ် ဃုပာ်ကဟုးလီၤကဒီးတဝီဒီးလီၤနီၤ, မ့ၢ်, မ့ၢ်, လီၤတံၢ်ကျး, ယါလီၤ, ယါလီၤ, လါကွၢ်လီၤ မၤလၢကလါကွၢ်လီၤ. ဝါ, လီၤတံၢ်ကျးခုဘၣ်, မ့ၢ်, မ့ၢ်, ခုဘၣ်ဆဲးအဂီၤန့ၣ် ထွံၣ် ယုၢ်လံဒီး, ခဲခါဒ်ကၠီထုးအီၣ်ပှာ်လံ ကွၢ်ဘၣ်တကိးလၢကၠီထုးအီၣ်ပှာ်, ဘၣ်တီၤဒုးကဘၣ်အီၣ်ဘ့ၣ်ဘ့ၣ်, နီၢ်တီနီၢ်, ဝဲအဟူထီၣ်, ထုးအီၣ်ဒီး ထုးအီၣ်လၢထံခိၣ်ခိၣ်သၢ, ဘၣ်ထုးအီၣ်န့ၣ်နၤ, အကဲဆှၢအီၤ ဒီး, ယုၢ်ဒုးဘၣ်ထံၣ်လၢ, ဒ့အိၣ်တဘ့ၣ် ဒ့အိၣ်တဘ့ၣ်, လၢခါဘၣ်ယၤအဟူဝဲ, ဒ့မုၢ်ကိးလၢတဘ့ၣ်, တူၢ်ဘျဲးလံဟါတၢ်, အဟူဝဲဖုကိး, ဝါ, န့ၢ်အီၣ်တဘ့ၣ်ကဒီးလံ ဒီးဝဲသးခုပျံၤ, တနံၤအံၤဒုးသၢဂၤ န့ၢ်သၢဘ့ၣ်ကဲလံနီၢ်တီနီၢ်, ဃုဘ့ၣ်လံဒီး, ဟါ, ယဘ့ၣ်ဃုဘ့ၣ်လံ, မ့ၢ်အီၤ, ဃုဘ့ၣ်လံဃုဘၣ်, အဆ့မးန့ၣ်မူကိးခံဘ့ၣ်, မ့ၢ်, ဘၣ်တဘ့ၣ်ဒီး, ကဲပကကွံလီၤကွၢ်ပျၢ်ဒီးဘျီ ပကပြၢကွၢ်န့ၣ်နီၤ, ထွံၣ်ယုၢ်ဒီးန့ၣ်, ထွံၣ်ယုၢ်ဘၣ်, တၢ်န့ၣ်ထွံၣ်ဒီးကစၢ်ဒဲးသီသီဟါကဘၣ်, ပကတဲဆိပပှၢ်န့ၣ်နီၤ, မ့ၢ်, ဘျီဒီးပစံးလီၤဘၣ်တကိးနီၤ, မ့ၢ်, ကဲ ဒီပုၢ်ဝဲၢ် ပကယါလီၤဒီးလီၤနီၤ, မ့ၢ်, ယုၢ်ဒုးထံၣ်ဝဲဝဲဝဲဒီးဝဲတၢ်စိၤခါယါဝဲဒၣ်လီၤဝဲ, မ့ၢ်ဃုဘၣ်, ဃုဘၣ်ဟုးကဒီးလံ ဒီပုၢ်ဝဲၢ်, ကဘၣ်တကိးကဒီး ဒီပုၢ်ဝဲၢ် ဘၣ်တီၤဒီးကဘၣ်ဘ့ၣ်ဘ့ၣ်, မ့ၢ်, တထံၣ်ဟိးထီၣ်ဒီးဃုဘၣ်, ဘၣ်ဘၣ်ဘၣ်ဒီး, ဘၣ်ဘၣ်ဒီပုၢ်ဝဲၢ် ယဖးကွၢ်ဆိတၢ်ခိတၢ်ဃၢၤ, ဘၣ်ဘၣ်နီၤ မ့ၢ်နီၤ, ပှၤကၠီဒၣ်ခွဲးဒၣ်ဃဲၤလံနီၤ, မ့ၢ်တံၢ်လီၤမးလၢဒိးကဟုးနီၤ, မ့ၢ်, ကဲဒီပုၢ်ဝဲၢ်, ကၠီဟုးလီၤဝဲန့ၢ်တဘ့ၣ်ဒီး, န့ၢ်တဘ့ၣ်လံဒီပုၢ်ဝဲၢ်, ယတဒိးန့ၢ်အီၤဘၣ် တၢ်ဟုးလီၤပှၤတကလးနီတစဲးဒီး ဘၣ်ဒ့ၣ်ဘီတဘ့ၣ်ဒံး, ဘၣ်ဒိးန့ၢ်ယၤနီတခါဘၣ်အံၤ ဒီပုၢ်ဝဲၢ်, ဟုးလီၤပှၤဒီးလဲၤမူလိာ်ကိး, မူလိာ်ကိးသ့ၣ်ဒ့ၣ်အိၣ်ဒီး, ဒ့ၣ်ဘီဒီးအံၤ, ဒ့ၣ်ဘီဘ့ၣ်ဒီးလံ ဒီပုၢ်ဝဲၢ်, န့ၣ်ဒီးဒ့ၣ်ဘီဖိဘ့ၣ်ဒီးလံ ဒီပုၢ်ဝဲၢ်, အအိၣ်ဒံးယၤနီၢ်ကၠီ, အတၢ်ကမၣ်နီၢ်နီၢ်အံၤဒီး, မၢ်နီၢ်နီၢ်ဒီး ဟူဒီးစဲးဖု, ဒီပုၢ်ဝဲၢ်, န့ၣ်ဘ့ၣ်လံနီၤ, ပှၤလဲၤမူလိာ်ကိးသ့ၣ်န့ၣ်လီၤ, ဒ့ၣ်မ့ၢ်အိၣ်န့ၣ် ဒီပုၢ်ဝဲၢ် အတံၢ်ကျါလီၤ, စးလဲၤကွံာ်နီၢ်ပဲာ်ဒီး, နီၢ်ကၠီန့ၢ်ဝဲဘ့ၣ်, ဟုးလီၤပှၤမူလိာ်ကိး ကလါဂ့ၤမးတီ, ဒ့ၣ်မ့ၢ်အိၣ်ဒုးဘၣ်ဒီး, အိၣ်လဲၣ်တၢ်ကွံာ်, ဒ့ၣ်, လဲၣ်, အိၣ်ဒ့ၣ်ထီၣ်ကလီ, တထုးအီၤဘၣ်ဒံးဒီး, ကွၢ်ဘၣ်တကိးကဒီး ဒီပုၢ်ဝဲၢ် ခံဝီတဝီ, ချၢးဖိရှဲရှဲလီၤနီၤ ဒီပုၢ်ဝဲၢ်, စူၢ်နာ်ကွၢ်ထံလံ, စူၢ်နာ်အဲၣ်ဒိးလူၤအီၣ်ဒ့ၣ်လံ, ဃုအီၣ်ဒ့ၣ်တဘၣ်အံၤဘၣ်ဝဲလီၤ. ဘၣ်ဒီး, လၢထံတၢ်ဟူးထီၣ်နီတမံၤလၢၤမုၢ်နီၤ, ဝါ, ဘၣ်တဘ့ၣ်ဒံး လီၤတံၢ်ကျါဒီး, ဘၣ်တဘ့ၣ်လံ, ဖးန့ၣ်ဒီး, ဘၣ်တဘ့ၣ်ဒံးခုဘၣ်, ဒ့ၣ်ဘီဖိ, လီၤတံၢ်ကျါလီၤနီၤ, ဒ့ၣ်ဘီဖိဒံး, မ့ၢ်, လီၤတံၢ်ကျါအီၤဒီး, မ့ၢ်လဲၣ်န့ၣ်, တဝဲပထၢၣ် ဘ့ၣ်လံ, မ့ၢ်ဒၣ်ဒ့ၣ်ဘီတဘ့ၣ်ဒီးလံ, ဒ့ၣ်ဘီတဘ့ၣ်လံ, ဒ့ၣ်ဘီတဘ့ၣ် ဒီပုၢ်ဝဲၢ်နီၤ, နဲသီးဖဲမူကိၢ်လီၤဒီးဖဲ, နဲသီးမူကိၢ်ဘ့ၣ်န့ၣ်က့လီၤ, မ့ၢ်, ကဲ ဖဲကယၤဒီးတၢ်ကွံာ်လီၤဒီး, မ့ၢ်, မၤလၢကလါကွၢ်ဒံး, မၤလၢကလါကွၢ်လီၤဘၣ်, ကွံာ်လီၤပထုးအီၣ်ဆိယၤန့ၣ်နီၤ, ဖီဒံးဘၣ် ကွံာ်လီၤထုးပထုးအီၣ်ဆိယၤန့ၣ်, ခုပၢ်ကဟုးလီၤကဒီးလီၤဒီးဖဲ, လၢသီတကွံာ်နီၤဒီးဖဲ, ကလါဂ့ၤမးခုပၢ် ကွၢ်ဘၣ်တကိးဒီးဖဲ, ခုပၢ်ဟုးဒုးကလါဂ့ၤမး, ဘၣ်သီဒုး, ဒ့ၣ်အိၣ် ဒ့ၣ်အိၣ် ဒ့ၣ်အိၣ်, ပှၤမူးဖံမ့ၢ်ပၢ်ဒီးကဲထီၣ်ဘၣ်တၢ်အိၣ်ဒီးမူးဖံလီၤ, ပှၤဘၣ်ဒ်ကီၢ်ဆူၣ်ဒ်ကနၤလီၤဒီပုၢ်ဝဲၢ်, အစံၣ်ကရ့ၣ်ဖဲဆီၣ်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 , အစံၣ်ကရ့ၣ်ဖဲထံကျါန့ၣ် ဆီၣ်ဆီၣ်ဆီၣ်ဒ်နီၤ, ထီၣ်လီၤနၤဒ့ဘၣ်စဲဆူၣ်ဒုး, ဒ့ဘၣ်တၢ်ဘၣ်မုာ်ညါန့ၣ် စံၣ်မုာ်ညါန့ၣ်, ထွံၣ်ဒီးကစၢ်ဒဲးသီသီလဲၣ် ကဲဒၣ်ဝဲ ကွၢ်ဘၣ်တကိး, ထံလၢဆွဲၣ်ဟီဒီး, လီၤတံၢ်လၢမူခီန့ၣ်, ဘၣ်တဆွဲၣ်ဟီ, ဝါ, ဘၣ်တဘ့ၣ်လီၤတံၢ်ကျါ လီၤတံၢ်ကျါလီၤ, ဒီပုၢ်ဒီဝဲၢ်, မ့ၢ်ဒီးဒ့ၣ်ဘီဖိတဘ့ၣ်ဒီးလံ, ဖးဒိၣ်ညါ, ဖးဒိၣ်ညါဒ်နီၤတဘ့ၣ်, ဘၣ်တဘ့ၣ်လၢဒ်, ဆိကမိၣ်သးလၢဘ့ၣ်ကီ ဒီး, တံၢ်ကျါ, တဘ့ၣ်နီၤ, ဒ့ၣ်ဆွဲၣ်, ဆွဲၣ်န့ၣ်မၤအီၣ်တဂ့ၤ ကၠီ, ကၠီဘၣ်က့ၤကၠီန့ၣ်မၤမး, အမၤန့ၣ်ဘၣ်ဟဲဝဲဆွဲၣ်မး, ဒ်နီၤ, ဒ့ၣ်ဘီတဘ့ၣ်ဂီၢ်ဒိၣ်ကံ ဒီပုၢ်ဒီဝဲၢ်, မ့ၢ်ဂီၢ်ဒိၣ်, ဒ့ၣ်ဘီဖးဒိၣ်ညါ, ဖးဒိၣ်ပျံၤဒီးဝဲ ဘိၣ်ကဒိၣ်မးန့ၣ်နီၢ်ဃုပၢ်ဟီ, ကဲဒီပုၢ်ဝဲၢ် ခဲခါဒုး, ကၠီဟုးလီၤကဒီးလီၤ. ဃုပၢ်ဟုးဖဲမူကိၢ်န့ၣ်တဘ့ၣ်, ကွၢ်ဘၣ်တကိးလၢယကၠီဟုးဝဲနီၤ, မူကိၢ်အံၤထံၣ်လီၤဂာ်ဒ့ကံလီၤဘ့ၣ်, ဒ့ကံလီၤမူကိၢ်ဘ့ၣ် ဘၣ်ဘၣ်ဘၣ် ဒ့ၣ်ဘီမ့ၢ်အိၣ်န့ၣ်ဘၣ်လီၤ. ဒ့ၣ်မ့ၢ်မုာ်ဒုဒုဒု အီၣ်ဘၣ်ကိၢ်အါလီၤနီၤ ဆိကမိၣ်နီၤ, အဘီလီၤ, ဘီဘၣ်ကိၢ်လီၤ, ဘီဆူၣ်ပှဲၤလီၤ, ယပူနါလၢကန့ၣ် ထွဲလဲၤလံ ဒီပုၢ်ဝဲၢ်နီၤ, ကဘုဘှဲလီၤ, ဘၣ်ပြဲၣ်ဟဲကီး, ဘၣ်ယၤဒံး, ဘၣ်ဘ့ၣ် ဘၣ်ဘ့ၣ်, ဝါ, ထံဧါ ထံဧါ, ထံဧါ, ဖဲမုၢ်ကိၢ်ယထံဧါ, ဖီဘၣ်လံ, အံၤတၢ်ဘီဘီ, ဝါ, ဒီးဝဲ, ဒ့ၣ်ဘီမ့ၢ်ဧါ, ဒ့ၣ်ဘီ, လီၤတ့ၢ်ဘီတဘ့ၣ်လံ တဝီညါ, အဂီၢ်ဆံးတဲာ်နီၤ နီၤ, မ့ၢ်ဒီးဒ့ၣ်ဘီတဘ့ၣ်ဒီး, ဒ့ၣ်ဘီတဘ့ၣ်လံ ဒီပုၢ်ဝဲၢ်, လီၤတ့ၢ်ကျါလီၤ, အိၣ်ဒံးဘ့ၣ်ဘ့ၣ်ဒၣ်ကီ, တၢ်အိၣ်လၢတၢ်ခီၣ်ထံး, တၢ်မၤလီၤတဲာ်ဝဲမုၢ်ကီၢ်လီၤ အဝဲတၢ်က့ၤထီၣ်လီၤကဒါက့ၤ, ကပဟး ပဲပျီဟီၣ်ဘီးက့ၣ်ကျီၤခီၣ်ထံးဒီး, ပဲပျီဘီးက့ၣ်ကျီၤ, တဲစံၣ်လီၤဒ့ၣ်, တဘ့ၣ်ကဒီးလံ ဒီပုၢ်ဝဲၢ်သးခုမး, ကဟုးဘၣ်တကိးတကဒီး, ကဲ ဒီပုၢ်ဝဲၢ် ခဲခါဒ်ကၠီကဟုးကဒီးလီၤနီၤ လၢသီတချၢးနီၤ ဒီပုၢ်ဝဲၢ်, ချၢးဆံးဆံးလီၤ ဒီပုၢ်ဝဲၢ် ကွၢ်ဘၣ်တကိး, ဒ့ၣ်ဖိမ့ၢ်အိၣ်ဒုး ဘၣ်အီၣ်, လီၤတံၢ်ကျါလီၤ ကလါတက့, ကလါတက့န့ၣ် ဒ့ၣ်ဘီဖိမ့ၢ်အိၣ်န့ၣ်ဘၣ်လီၤ, အဟုးန့ၢ်ခံဝီၤ, ကလါလၢာ်လံဒီး အဘၣ်ကွၢ် ခီဘၣ်ကွၢ်, ခီဘၣ်ကွၢ်လၢသ့ၣ်ခံဒီး အိၣ်ဘၣ်ဘၣ်ဒီး, အိၣ်ဘၣ်ဒီးသူမဲလဲၤလဲၤလီၤ, သူမဲကျးပြံ, မ့ၢ်, အိၣ်ဘၣ်ဒီးပဒုး, ယဟုးဒီးလၢဘၣ်ကွံာ်တၢ်နီၤ, မ့ၢ်, ပာ်ဟုးဒီးလံဒီးဘၣ်, ချၢတချၢဒုး လဲၤလီၤကတၢၢ်လီၤ ပဟဲ, တၢတၢတဝီဟုးတသ့ဘၣ်ဒီးဘၣ် ထံဒိၣ် ဘၣ်တကိးနီၤ ဒီပုၢ်ဝဲၢ်, ဒ့ၣ်ဘီန့ၣ်ကဘၣ်, ခွ့သ့ဘၣ်ဒီး ဖးန့ၣ်, သ့ထူၣ်, ကဟုလၢယဲၢ်, ကဘၣ်တကိးဒီပုၢ်ဝဲၢ်, ကၠီထုးအီၤလံ ခဲခါဒီး, တကးန့ၣ်ဃးဃ့လံခုဘၣ်. မ့ၢ်ထံၣ်ဘၣ်နီတဘ့ၣ်လီၤကၠီ, ဘၣ်လၢဆွဲၣ်အီၤ, ဘၣ်ဘၣ်, မ့ၢ်, အအိၣ်ခိၣ်ဒိလီၤနီၤ, မ့ၢ်, ဘၣ်တဘ့ၣ်ဒီပုၢ်ဝဲၢ် တၢ်မ့ၢ်တၢ်စံၣ်ဖျဲးလံ, မ့ၢ်, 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 ဝါ လီၤတံၢ်ကးခုဘၣ်, ဖဲမုၢ်ကိၢ်ဒုးဘၣ်တဘ့ၣ်ဒီပုၢ်ဝဲၢ် တၢ်မ့ၢ်တၢ်လၢ စံၣ်ဖျဲးလံ, တထံၣ်ဆိဘၣ်. ကၠီကထုးထီၣ်ဝဲလီၤ ဒီပုၢ်ဝဲၢ် ကွၢ်ဘၣ်တကိးကဒီး, အတီၢ်ကဘၣ်အီၣ်ဒ့ၣ်ဖိဘ့ၣ်ဘ့ၣ်. ဘၣ်ဟူတုၤအတီ ၣ် ဘၣ်ဟူတုၤမ့ၢ်ကီးဘ့ၣ်ဘ့ၣ်, ညၣ်အိၣ်ဝဲလဲၣ်. ဝါ, လီၤတံၢ်ကျး, ဘၣ်တဘ့ၣ်လံ ဒီပုၢ်ဝဲၢ်, သးခုမး, ဂီၤဒိၣ်တံၢ်တၢ်တဘ့ၣ်ဒုး, တဘ့ၣ်ဒုးအိၣ် 1 ကံလိညါ ဒီပုၢ်ဝဲၢ်, ဝဲဒုး, ဒီပုၢ်ဝဲၢ် ဖးဒိၣ်တံၢ်တၢ်တဘ့ၣ်, မူဒံၣ်ဟီကၢ်သၢတၢ်တဘ့ၣ်, ဒီပုၢ်ဝဲၢ်, ဒ့ၣ်ဘီနီၤ, ဘၣ်အိၣ်တဘ့ၣ်ဘ့ၣ်ဒံးအခုဘၣ်, ဖးဒိၣ်ဒီပုၢ်ဝဲၢ်, ဒ့ၣ်ဘီဘ့ၣ်, ခိၣ်လါတံၢ်ဒီပုၢ်ဝဲၢ်, မ့ၢ်, မ့ၢ်, ခုဘၣ်ကဟုးလီၤက့ၤဒီး လီၢ်ခံကတၢၢ်တဘီလီၤဒီပုၢ်ဝဲၢ်, လီၢ်ခံကတၢၢ်လီၤ လၢကယၤယုၢ်ဒုးဒီးဝဲယုၢ်သွံၣ်ဟးဒိၣ်ဒီးထံးဘၣ်, ယၤလီၤလီၤဒ်နီၤ, ကလဲၤဘၣ်လီၤ, ဝဲသ့ၣ်ခံ, ဝဲသ့ၣ်ခံအီၤ. ဝါ, လီၤတံၢ်ကျး, ကလါကွၢ်ခုဘၣ် တၢ်ဝဲညါဒ့, ဒီပုၢ်ဒီဝဲၢ်ဧၢ, ဘၣ်မၤဘၣ်ပှၤဃီလံ ဒီပုၢ်ဒီဝဲၢ်, ပှၤဟးဃုအီၣ်ဃးအီၣ်တၢ်ဒ်တဖိယၤပှၤ အမုၢ်တမံၤအစိတမံၤက့လီၤ, ယကၠီအမူပံၣ်ဒ်န့ၣ်စိးလီၤကတၢၢ်လီၤ. ဟးယီၢ်လီၤဘျၢတၢ်လၢကပ့ၤလၢ ဒ့အါဘၣ်နီၤ ခုဘၣ်နီၤ, ပကထုးထီၣ်လိၤလီၤနီၤ, မ့ၢ်, လီၤဒုးပကက့ၤဟံးန့ၢ်ထံကွၢ်ဘျီ ပကခးယ့ၢ်သွံဒီးဟံၣ်ဒီးဝဲ, မ့ၢ်, ဘၣ်တီၢ်ပညီဒီးယ့ၢ်ဒုး, မ့ၢ်လံ, ယုၢ်ကသွံအဘၣ်ဒီး, နီၢ်က့ၤ, ဖးထီတဘိဒီးဘၣ် က့ၤဖီနကျံကွၢ်ဒ်ခိးကွၢ်ဝဲနီၤ ဒီပုၢ်ဝဲၢ်, မ့ၢ်, ဘၣ်တီၢ်ပန့ၢ်ဘ့ၣ်ဘ့ၣ်ယၢ်နီၤ, မ့ၢ်မ့ၢ်မ့ၢ်, အိၣ်လၢၤဘၣ်, ဘၣ်ဒီးဘၣ်ဒီပုၢ်ဝဲၢ် ပကဘၣ်က့ၤန့ၢ်ချံကွၢ် ခးဘၣ်တကိးလၢယုၢ်နီၤ, ကဲဒီပုၢ်ဝဲၢ်နီၤ ဝဲဒုးကိးဒုး ဒီးထုးအီၣ်ပှၤဘၣ်လၢၤဘၣ်ဒီး က့ၤဟံးန့ၢ်ချံကွၢ် ဟဲကွၢ်ယုၢ်ဒုး အမိၢ်ပှၢ်ဘၣ်ဒီပုၢ်ဝဲၢ်, မိၢ်ပှၢ်လီၤဒုး ပကလဲၤလီၤဖုပယၤကွၢ်ပှၤလၢထံကထံၣ်ယၤကမိၢ်, ပလဲၤယၤပယၤထံကထံၣ်လီၤပဒ်လီၤနီၤ, ကဲပတဲဘၣ် ပကလဲၤတိလီၤသးလၢထံထါလီၤ ဒီပုၢ်ဝဲၢ် ပကလဲၤယၤဝဲထံထါဒ်ထါနုၤလီၤ, ဖုပၢ်ကဟုးလီၤညၣ်ဖိလၢကမါပူၤနီၤ ဒီပုၢ်ဝဲၢ်, ပှၤဘၣ်တကိး ဘၣ်တီၢ်ကန့ၢ်အီၤဘၣ်ညၣ်ဖိဘိဘိ, ဝါ လီၤတံၢ်ကျါလီၤ, ကမါဖးထီဧါ. ဝ့ၢ် ကွၢ်ဘၣ်တကိးကွၢ်ဒီပုၢ်ဝဲၢ် ဘၣ်တီၢ်ဒုးကဘၣ်ညၣ်ဖိဘိဘိ. ဘၣ်ညၣ်ခုဘၣ်, ဘၣ်တဘိခုဘၣ်တဲဒၣ် ဒီပုၢ်ဝဲၢ်. ဝါ, ညၣ်ဒုလီၤ, ညၣ်ပျ့ၤအီၤ, လီၤတံၢ်ကျါ. ဘၣ်ညၣ်ပျ့ၤတဘိဒီးပှဲၤ, ကဲဒီးပှဲၤ ကွၢ်ဟဲကွၢ်ဘၣ်ကိးလၢပညၣ်ဖိ, ဝါ, လီၤတံၢ်ကျါဒီးကဘၣ်, အအိၣ်လၢညၣ်ပျ့ၤဟဲနီၤ, ထံဆးလီၤဒီးပှဲၤဧၢအံၤနီၤ, ညၣ်ပျ့ၤလီၤတဲကဒါလၢထံကျါဒီး သးခုမးဒီးပှဲၤ, ညၣ်ပျ့ၤတဘိ, ခဲခဲဒုး, ယတီကဟုးလီၤကဒါဒီးဝဲဒီးလီၤ, မ့ၢ်, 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 ကဟုးလီၤလီၤဒီးပှဲၤ, အိၣ် ကလါက့ၤဘၣ်တီ, လီၤတံၢ်ကျါလီၤ, ဘၣ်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 , အိၣ်ဘၣ်လၢတဖၣ်ဒီး, ဘၣ်ဘိဘိအီၤဒံး, ဘၣ်ဘၣ်ဒီး, ဘၣ်သ့ၣ်က့ၤဘၣ်, ဘၣ်ဒီးဘိဘၣ်နီၤ, ဘၣ်ဒီးဘိဘၣ်ဒီး, မၤဘၣ်ထီၣ်လီၤ လၢယကယါတထံၣ်ဒီး, မ့ၢ်, မ့ၢ်, ကဲဒီးပှဲၤ ခဲဒုးခုပၢ်, ကဟုးလီၤကဒီးတဝီလီၤ, ဘၣ်ဘၣ်ကိး, ဝါ လီၤတံၢ်ကျါ, ကလါဂ့ၤမး, ပှၤတုၤအီၤလံဒီးပှဲၤ ဘၣ်ဖိပြံနီၤ ဒီးဝဲ နီၢ်ခုပၢ်တဲဒၣ်, ဖိပြံသ့ၣ်လီၤတံၢ်ကျါလီၤခုပၢ်, ညၣ်ဝါ, ညၣ်ကီၢ်လဲၢ်နီၤ, ညၣ်ကီၢ်လဲၢ်ဒီးညၣ်, သၢဘ့ၣ်ဧါ. ညၣ်ကီၢ်လဲၢ်ဒီးညၣ်ဝၣ်သူလၣ်နီၤ ဒီပုၢ်ဝဲၢ်, လီၤတံၢ်ကျါလီၤခုဘၣ်, မ့ၢ်, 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 မ့ၢ် ဘၣ်ဘၣ်ခုဘၣ်, ကဲ ဖဲပနီၤ ပန့ၢ်သၢဘ့ၣ်လီၤနီၤ တၢ်ပှၤညါ, န့ၢ်သၢဘ့ၣ်နီၤ လီၤပကလဲၤကွံာ်က့ၤအဝဲလၢထံမိၢ်ကျၢၢ်ဟီ, တၢ်ကလဲၤထီၣ်ကွံာ်လၢလီၤကွၢ်ကျဲတအိၣ်ဘၣ်နီၤ ဖဲမနီၤ, လီၤကလဲၤတိၢ်လီၤသးလၢထံထၣ်နီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ, ပကယါက့ၤတထံလီၤနီၤ တနံၤညါဒုး လၢထံမိၢ်ကျၢၢ်နီၤ ဒီပုၢ်ဝဲၢ်, မ့ၢ်, ယတခွဲးလီၤရၣ်ဒံးဘၣ် သုမနီၤ, ဘၣ်ဒံးဘၣ်, ထံဂီၢ်ဒိၣ်စံၣ်ဒံး ဒီပုၢ်ဝဲၢ်, ဘၣ်သ့ၣ်သ့ၣ်ဘၣ်ညါခုၣ် ဘၣ်တီၢ် ဟဲထီၣ်အံၤခုဘၣ်, ကွံာ်လီၤဖဲထံနံၤကဲလံနီၤ, ကွံာ်အါယၤဘၣ်, လိာ်ကွံာ်ဘၣ်, ကွံာ်ထံတဘိးဂီၤဒီး, ကလၢ်ကွၢ်ဒီပုၢ်ဝဲၢ် ကွၢ်ဘၣ်တကိး, ထံဆူၣ်ပျံၤ, ကလၢ်ဂ့ၤမး ပှၤလီၤတထံလီၤ ဒီပုၢ်ဝဲၢ်, ပှၤလီၤတလိၤကလဲာ်လဲၣ်, ဘၣ်တီၢ်ညၣ်ကီၢ်လဲၢ်ဘၣ်ဘိး, ဘၣ်ဘၣ်ဘၣ်ခုဘၣ်, ဘၣ်တီၢ်ဒုးဘၣ်, လၢထံမိၢ်ကျၢၢ်ဒ်အဃိလီၤ ဒီပုၢ်ဝဲၢ်နီၤ, မ့ၢ်, ဘၣ်ဘၣ်ဟူက့ၤနီၤဘိး, ဝဲဘၣ်ဘၣ်ဘၣ်ခုဘၣ်, ယၤ ညၣ်ဘၣ်ဘိ, အဘၣ်တဘိအံၤထံ, ဟဲက့ၤကၠီဒၢ ဟဲက့ၤကၠီဒၢ, တုၤလီၤကဒါဂ့ၤဒၢလီၤတဲဒီး, နီၢ်ခုမိၢ်မးထံက့ညါ, ဒီပုၢ်ဝဲၢ်ထံဒိၣ်ကလဲၣ်, ခုအပှၤသ့ဘၣ်, မ့ၢ်, ဝဲဘၣ်ညၣ်မုၢ်ဘိ, ဘၣ်ဖဲလီၤ, ဟဲက့ၤထီၣ်ဒၢ ဟဲက့ၤထီၣ်ဒၢ, နထံၣ်မူကဘိ, ညါနီၤဘိဘၣ်ဒီပုၢ်ဝဲၢ်, ပာ်လီၤပာ်လီၤ နထံၣ်ညါဖဲလဲၣ်, နထံၣ်မူခိၣ်တဘိ, အံၤထီၣ်ဒီး, မူခိၣ်ထံ, အလၢာ်လံဧါ, နပှၤလၢာ်လံဧါ, နပှၤလၢာ်လံဒီး တထံၣ်တၢ်နီတမံၤဒီး, မ့မ့ၢ်, ဖဲညါယကွၢ်ဖျါလီၤဂာ်လၢညၣ်ဟီဒီး, OK OK ဒီပုၢ်ဝဲၢ်, ဘၣ်ဘၣ်နီၤ တနံၤညါပဃုအီၣ်တၢ်ဒုးတဘၣ်ဘၣ်ပှၤတဲလီၤ, ပတတဲအါလၢၤဘၣ် ပကက့ၤတိၢ်လီၤသးလၢဟံၣ်အီၤ, ကက့ၤပှၤဒီးညၣ်ခိၣ်တကံလိၤ, ကဲယၤခုမိၢ်, တံၢ်ကျါလီၤယၤ, ဃုအီၣ်တၢ်ဘၣ်တီၢ်ဘၣ်တနံၤညါဒီပုၢ်ဝဲၢ်, တၢ်မ့ၢ်တၢ်မုာ်ဘၣ်, ဃုဒ့ၣ်ဘီတဘၣ်ဘၣ်ဒီပုၢ်ဝဲၢ် ဟဲဟုးပှၢ်လၢကမဲကျိဒီး, အဝဲလီၢ်တဘၣ်ဒံးဘၣ်, ဒ့ၣ်ဘီ, ယကၠီထၢဝဲလၢလံ, ဘၣ်ဒီးကၠီဟဲထၢဝဲ, ထၢဝဲကိးမုၢ်နံၤဒံး, မၤမးမၤလီၤ, ဘၣ်ဒီးဟဲထၢဝဲနၤန့ၣ်, တၢ်လဲၤတၢ်လီၤ ပကက့ၤတိၤလီၤသးဟံၣ်လီၤနီၤ, ပကက့ၤမၤဒ်ညၣ်ကိၢ်ဟီဒီပုၢ်ဝဲၢ်တနံၤညါ, လီၤတံၢ်လီၤယၤခုမိၢ်, က့ၤကွၢ်ဘၣ်တကိးပဒ့ၣ်ဘီလၢဟံၣ်ဒီပုၢ်ဝဲၢ်, လီၤတံၢ်ကျါလီၤ, ကဲ ဒီပုၢ်ဝဲၢ်နီၤ ခါဒ်ပဟဲက့ၤတုၤဟံၣ်ပသ့ကဝါဆှံလိာ်ဝံၤလံနီၤ, ပဒဲးအီၣ်ဒီးတၢ်ဒိးတၢ်လၣ်ဖဲဒၢးခီၣ်ထံးလီၤဒီပုၢ်ဝဲၢ်နီၤ, တနံၤညါပဒဲးအီၣ်လူၢ်ခ့ဒီးဒီပုၢ်ဝဲၢ်နီၤ, လူၢ်ခ့ဒီးဘျီဒုဒီးအကဲဖိသွံဒီးလီၤနီၤ, လူၢ်ခ့ဒီးဖိသွံဒီးလၢပကဖီတၢ်ကပၤဒီပုၢ်ဝဲၢ်နီၤ, ပကဖီဃိအီၣ်ထံ ကန့ၣ်, ဘျီဒုဒီးကန့ၢ်တၢ်ခးလါ ဘျီဒုပကမၤဒီး, အဝဲဒၣ်မုၢ်ဂံၢ်သံသိဒီပုၢ်ဝဲၢ်နီၤ, မုၢ်ဂံၢ်သံသိလီၤ, ဘျီဒုပကဖီတၢ်ဖိထံတကပၤ, ဘျီဒုလဲၣ်ပဟဲက့ၤပှၤညၣ်ကိၢ်ခံဘိဒီပုၢ်ဝဲၢ်နီၤ, ကံလိဘိအါ, ညၣ်ကိၢ်ခံဘိနီၤ ဒီပုၢ်ဝဲၢ် တနံၤညါဒု, ပကဘၣ်တကိးလၢညၣ်ကိၢ်နီၤ ဒီပုၢ်ဝဲၢ်, ညၣ်ကိၢ်ခါဒုပဖီလၢမုၢ်ဂံၢ်သၣ်ဟဲဟဲလီၤ ဒီပုၢ်ဝဲၢ်နီၤ, ခံဘိ, ဘျီဒုလဲၣ်ပဒ့ၣ်ဒီပုၢ်ဝဲၢ် တနံၤညါပန့ၢ်တၢ်အါဘၣ်ဒီပုၢ်ဝဲၢ်နီၤ, တၢ်ကွၢ်, တၢ်ဃုအီၣ်သီမ့ၢ်ကဲလီၤနီၤ တဘျီထီၣ်ဒီးန့ၢ်အါဘၣ်အိၣ်က့နီၤ, ဘၣ်ဒီးဘျီဒုန့ၢ်အါအိၣ်က့နီၤ, ဒီပုၢ်ဝဲၢ်လဲၤဟုးပှၤတဘၣ်ဒီပုၢ်ဝဲၢ်, လဲၤဟုးပှၤတသ့ဆံတဘၣ်ဘၣ်, ပှၤလၢပဒ့ၣ်ဒီပုၢ်ဝဲၢ်, ဘ့ၣ်ခံဘ့ၣ်, ယကၠီတဂၤဆွံလီၤဒီးအဆွဲၣ်, ဒီပုၢ်ဝဲၢ်, ယကၠီဂၤမၤယၤတဲဒၣ် ဒ့ၣ်ဘၣ်ဖျါလီၤခုမိၢ်, ဖျါလၢညါလဲၣ်, ဖျါဒီပုၢ်ဝဲၢ်ဒ့ၣ်, ကဲဖျါကဒုး, ပကထုးဒီးကွၢ်ထံနီၤ, ပျၢ်ဝဲတၢ်ယၤ, ပျၢ်က့ၤ, ပျၢ်ဟံၣ်ခီၣ်ထံးဂ့ၤဧါ, တ့လီၤတ့လီၤ, တမ့ၢ်ဒ့ၣ်ဒီပုၢ်ဝဲၢ်နီၤ, ပှၤတမ့ၢ်ဒ့ၣ်ဒီးပဘၣ်တီၢ်သံဆိဒီပုၢ်ဝဲၢ်, ပကတီၢ်သံဝံၤမးပကွၢ်ဘၣ်တကိးယၤ, အဝဲဒၣ်အအိၣ်တအါဘၣ်ကဲကဒၣ်, ကွၢ်ဒၣ်ယၤနီၤ, ဖျါဒီး, ထုးလီၤတီၢ်သံဆိဒ်နီၤ, ကဲ ဒီပုၢ်ဝဲၢ်နီၤ ကကတီၢ်သံဒ့ၣ်ဝံၤလံနီၤ, န့ၣ်ဒ့ၣ်ဒုး ဒ့ၣ်ဘီဒုးတဘ့ၣ်ခံဘ့ၣ်, သၢဘ့ၣ်လွံၢ်ဘ့ၣ်ဒီပုၢ်ဝဲၢ်, ယဲၢ်ဘ့ၣ်, ဃုဘ့ၣ်, နွံဘ့ၣ်, ဃိးဘ့ၣ်, ခွံဘ့ၣ်, 10, 11 ဘ့ၣ်နီၤ ဒ့ၣ်ဘီဒီပုၢ်ဝဲၢ်, ဒ့ၣ်ဘီ 11 ဘ့ၣ်, ဒ့ၣ်ဘီ 11 ဘ့ၣ်, ခဲလၢာ်ခဲဆ့နီၤ, နီၢ်ဒိၣ်ထီၣ်ဘ့ၣ်ခံဘ့ၣ်ယဲၢ်ဒီပုၢ်ဝဲၢ်တနံၤညါ, ကွၢ်တနံၤညါ မူခိၣ်စူၤဒီနံၤဒီပုၢ်ဝဲၢ်နီၤ, ဝဲပန့ၢ်ညၣ်လွံၢ်ဘိနီၤ, ပန့ၢ်ညၣ်လွံၢ်ဘိ, တၢ်လၢပကကါအီၣ်ခဲလၢာ်လီၤနီၤ, ပကကါအီၣ်ဒ့ၣ်ဒီးညၣ်လီၤဒီပုၢ်ဝဲၢ် ပကကါအီၣ်ကန့ၣ်လီၤ, မ့မ့ၢ်လၢပညၣ်ကိၢ်ခါအံၤဒီး ပကဖီမုၢ်ဂံၢ်သၣ်ဟဲဟဲဒီပုၢ်ဝဲၢ်, ပဒဲးအီၣ်ပာ်ဒီး အဝဲ ဖိဆံလၣ်, ဖိဆံလၣ်လၢ ဝံၣ်ဝံၣ်လီၤဝဲဒီးမုၢ်ဂံၢ်သၣ်ဃ့နီၤ, ပသၢဝါဒီး ပခိၣ်လၢ်ဘီဒုဒီးက့ၤက့ၤတ့လီၤတ့ကျါယၤ, ကဲပတဲလီၤဘၣ်ဒီပုၢ်ဝဲၢ်, ပကတီၢ်သံပညၣ်ကိၢ်လီၤကဘျိဝဲအထုးအီၤနီၤ, လီၤကပဲဆိပ့အံၤဟီ, လီၤဒုးကတ့အီၣ်ဘၣ်တကိးဟီနီၤ, ကဲဒီပုၢ်ဝဲၢ်နီၤ ခဲခါဒ်ပက့ၤပညၣ်ကိၢ်ဝံၤလံနီၤ ဝဲဒုး, ညၣ်ကိၢ်ဒုးခံဘိနီၤ ဒီပုၢ်ဝဲၢ်နီၤ, ဝဲလီၤတ့ကျါယၤခုခုမိၢ်, လဲၤပဒ့ၣ်နီၤဒီပုၢ်ဝဲၢ်, ပဒ့ၣ်ဒီးပညၣ်ဖိတဘိခံဘိတၢ်လီၢ်ဒီးပကကါအီၤနီၤ, ဘျီဒုးဆၢကတီၢ်ခါခါဒ်ပကဒီၣ်လီၤပညၣ်ဖိလီၤနီၤ ခုမိၢ်နီၤ, ပညၣ်ကိၢ်နီၤဒီပုၢ်ဝဲၢ်, ညၣ်ကိၢ်ဒုးခံဘိဒုး 1 ကံလိဒဲးနီၤ, လီၤတ့ကျါယၤခုမိၢ်, ဝံၣ်ဝံၣ်လီၤယၤ, ဝံၣ်ဝံၣ်လီၤ, ဒီးလီၤပညၣ်ကိၢ်လံဒီပုၢ်ဝဲၢ် ခံဘိ 1 ကံလိဒီး န့ၣ်တကပၤဖိ, န့ၣ်တကပၤဖိ ဒီပုၢ်ဝဲၢ်နီၤ, ပၤဖိဒီးနီၤ ခုမိၢ်နီၤ, တ့ကျါလဲၣ်နီၤ, တ့ကျါ, ဖီမုၢ်ဂံၢ်သၣ်ဟဲဟဲလီၤနီၤ, ဝံၣ်ဝံၣ်လီၤ ဒီပုၢ်ဝဲၢ် ကမၤဒီးမုၢ်ဂံၢ်သၣ်ဟဲထီၣ်ဝးလီၤဝဲတနံၤညါန့ၣ်, အမိၢ်ဒံၣ်နီၤ ဒီပုၢ်ဝဲၢ်, ဒံၣ်အိၣ်တဘိ, ဒံၣ်အိၣ်ဘၣ်တဘိ ဝဲဒၣ်ကဖီလၢဟဲဟဲလီၤနီၤ ခုမိၢ်နီၤ, ဖီလၢဝံၣ်ဝံၣ်လၢဟဲဟဲလီၤ ဒီပုၢ်ဝဲၢ် အဘၣ်တကိး လၢညၣ်ကိၢ်ကသူတနံၤညါ, ဃုအီၣ်တၢ်, ပှၤဒီပုၢ်ဝဲၢ် မူခိၣ်စူၤရးနီၤ, မ့ၢ်မူခိၣ်စူၤဒိၣ်မး, ပဃုအီၣ်ဒ့ၣ်န့ၣ် အစူၤရှဲဒံးအီၤ, စူၤဒိၣ်လၢဟဲက့ၤဃုအီၣ်ပှၤဒီးဘျီ ဟဲက့ၤလၢဟံၣ်န့ၣ် စူၤဒိၣ်ပျဲၢ်, မူခိၣ်စူၤလၢလိၤလၢ ဆိကမိၣ်ကလဲၤတုၤလၢသိမဲာ်ဘျိလၢ ဟဲက့ၤထံၣ်တကဲဟါနီၤ, မ့ၢ် ထံဒိၣ်ကလၢ ထံဒိၣ်ကလၢ, ပဲအီၣ်တခွဲးလီၤဒုးတဘၣ်ဝဲဒံးဘၣ်, ဘၣ်ဝဲဒံးဘၣ်, ခွဲးလီၤဆဲးသ့ဒံးဘၣ်, မ့ၢ် အဆ့ၣ်နီၤအိၣ်ခိးခွဲးသ့ဝဲဒံးဘၣ်, မ့ၢ် အဝဲဒုးလီၤတ့ကျါလီၤယၤ, လီၤတ့ကျါ, ဝဲဒုး ထံလီၤပမိၢ်ဂံၢ်သၣ်နီၤ, မ့ၢ် မိၢ်ဂံၢ်သၣ်ဒ်မၤလၢဟဲဟဲလီၤနီၤ, မၤလၢဟဲဟဲလီၤခုဘၣ်, မိၢ်ဂံၢ်သၣ်စံးသိးလီၤဒီး ပကထုးဘၣ် ပကမၤလၢတၢ်အီၣ်ပူၤထံနီၤ ဒီပုၢ်ဝဲၢ်, မ့ၢ် အီၣ်ကဘၣ်ဝဲကၠီဒံး, မ့ၢ် ကၠီအီၣ်ဘၣ်ဒံးဘၣ်ဒီး, မ့ၢ်ဒီးခုဘၣ်, အဝဲဒုးအီၣ်ပၠးဝဲလၢအပုၢ်ဒံး, မၤအီၣ်ဂီၤဒံး ကဘၣ်ဝံၣ်, လၢတၢ်ဖီလာ်ကဲနီၤ, မ့ၢ် တၢ်ကဘၣ်ဘဲမး, ဘဲဒီး ကဲ ပကမၤလီၤဒ်အံသၣ်တၢ်ပီၣ်ဆၢလီၤနီၤ ခုမိၢ်နီၤ, မ့ၢ် ဝဲဒ်ဒီပုၢ်ဝဲၢ် အံသၣ်တၢ်ပီၣ်ဆၢ စိးလီၤမၤကန့ၣ်ဘၣ်ဝဲ, ဘျဲးတညီဘၣ်နီၤ, မ့ၢ်လံ မၤလၢအံသၣ်ထီၣ်ဘးပြးလီၤဝဲ, ဝံၤလၢအံသၣ်ထီၣ်ဘး, မ့ၢ်လံခုဘၣ်, တၢ်တမူလီၤနီၤ ခုမိၢ်နီၤ, မ့ၢ် တဂီၤနီၤ ဒီပုၢ်ဝဲၢ်, ထုးလီၤဖုလီၤဝဲ, ဝံၤဂ့ၤကဲနၤထုးလီၤန့ၣ်, မ့ၢ်ဒီးခုဘၣ်, အနၢမူဒိၣ်ထီၣ်မး, ဝဲဘၣ်ဒီးကျဲကျိၤနီၤ, မ့ၢ် အသဲဖးဘျီနၢမူဒိၣ်, မ့ၢ်ဒီး, မ့ၢ် ပဝါနီၤနီၤ ဆိကမိၣ် ဆၢတိၢ်ဒိၣ်ယၤဒီး အယၤသ့လီၤယၤ အယၤ ဆၢတိၢ်ထူဒုးအယၤသ့ ဆၢတိၢ်ထူဒုးတၢ်အီၣ်ဒီးကသူလၢဝံၣ်ဝံၣ်လီၤဒီပုၢ်ဝဲၢ် မ့ၢ်လံ ဆၢတိၢ်ထူဒုးတၢ်လုၢ်ဒိၣ်ပှ့ၤဒိၣ် မ့ၢ် မၤလီၤက့ၤသ့လီၤမး မ့ၢ် ဆၢတိၢ်ထူဒုး အီၣ်တၢ်ဒီးဝံၣ်ကိးဘျီ ကိးဘျီ တၢ်အီၣ်ဝံၣ်လဲၤလဲၤယၤ မ့ၢ် ဆၢတိၢ်ထူ OK နီၢ်ကမီၤနီၤ မ့ၢ် ဘျဲၣ်လံ ဒီပုၢ်ဝဲၢ် ဖီထီၣ်မီၤခါလီၤနီၤ မ့ၢ် ဖီထီၣ်မီၤခါလီၤ မၤတိၢ်နၢနၢလီၤနီၤ နၢနၢလီၤ မၤတိၢ်နၢနၢ တၢ်နၢမူနၢနၢ ဒီပုၢ်ဝဲၢ် ဝဲဒုး မ့မ့ၢ်လၢတၢ်တူၢ်ဝဲတကပၤဒုး ပကမၤဖဲမိၢ်ဂ့ၢ်က့ၤသိလီၤ မ့ၢ် မိၢ်ဂ့ၢ်က့ၤသိကီၢ်န့ၣ် ဝံၣ်ဝံၣ်လီၤနီၤ ဝံၣ်ဝံၣ်လီၤ ပဘၣ်တကိးလၢညၣ်ဖိ မ့မ့ၢ်လၢပဒ့ၣ်ဒီးပညၣ်ဖိတဘိခံဘိလၢပကကါအီၣ်ကန့ၣ်လီၤနီၤ မ့ၢ်ကဘၣ် ဝံၣ်ဝံၣ်လီၤယၤကမီၤ ဝံၣ်ဝံၣ်လီၤ ကျဲအီၤဒီးမှ့ၤထံဒီးညၣ်အုၣ်စိးတၢ်မနုၤ ပှ့ၤအီၣ်တကိးဒီးလံ လီၤတ့ၢ်ကမီၤဝဲန့ၣ် ဝံၣ်လံ ဝံၣ်လီၤတ့ၢ်ကျးလီၤ အီၣ်ဝံၣ်မး ပှၤဒီပုၢ်ဝဲၢ် မ့မ့ၢ်လၢတၢ်တူၢ်ယကဒီး မ့မ့ၢ်ယစီၤလၢတဖဲန့ၣ် ညၣ်လံၣ်တဘၣ်တကဘၣ် မ့ၢ်အီၤကဘၣ် မ့ၢ်ဝဲ ညၣ်လံၣ် ညၣ်လံၣ်ဒီပုၢ်ဝဲၢ် ယကလဲၤဆဲးအီၣ်ဝံၣ်ဖိခွါလၢကၠိမဲာ်သ့ၣ်လီၤ ပကလဲၤဆဲးအီၣ်ဘၣ်တကိး မ့ၢ်တဘၣ်အကၠိပံၤအမဲာ် ဟဲက့ၤမၤဘူးယၤယၤတဘၣ်ဘၣ် အဝဲ အကျဲအီၣ်လုၢ်ထီၣ်ထံယၤဘျီ ပှၤတအဲၣ်န့ၢ်အဲၣ်န့ၢ်လၢၤဘၣ်နီၤ အိၣ်ဒီးဖုမုၢ်လဲၣ် နီၢ်ကမီၤနီၤ ယၤလီၤလီၤနီၢ်ကမီၤနီၤ တၢ်နမူနတၢ်နနၢဒီပုၢ်ဝဲၢ် ဝဲဒုး တၢ်နံၤညါဒုး တၢ်နမူဒုးနမူဂ့ၤမး ဒီပုၢ်ဝဲၢ် တၢ်နမူဒုးစးမးညၣ်ကိၣ်ကဲးနၤ ပတူၢ်တူၢ်ဘီဒုးဒီပုၢ်ဝဲၢ် တၢ်နမူဒုးတူၢ်တူၢ်ဘီပှဲၤသီသီလီၤ ဝံၣ်မး ဝံၣ်ကိးမီၤ အံၤသးတၢ်ဖၢဆၢစိလံဒီပုၢ်ဝဲၢ်နီၤ မ့ၢ် ဘျီဒုးပကမၤလီၤတကယီမူလီၤနီၢ်ကမီၤနီၤ မ့ၢ်ဃုဘၣ် မၤလၢဝံၣ်ဝံၣ်ဘဲဘဲလီၤဒီပုၢ်ဝဲၢ် မ့ၢ် ပကဘိတထံမီၤခဲကီး မ့ၢ် ပကဘိတထံလီၤ ပကကဲလၢထံပံပံနီၢ်ကမီၤနီၤ မ့ၢ်ဃုဘၣ် နမူလံဒီပုၢ်ဝဲၢ် ဖဲလီၤညၣ်ကိၣ်လီၤနီၢ်ကမီၤ မ့ၢ်ဃုဘၣ် ပသးကဲလီၤဒဲးစဲထးဝဲလဲၣ်ကမီၤ လိၣ်ဘၣ်ဃုဘၣ်ဝံၣ်လဲၣ် ဝံၣ်လဲၣ်နီၤ လိၣ်လီၤဟီ နနလီၤဒီပုၢ်ဝဲၢ် ထံဘိနာ်က့သ့ၣ် ဝံၣ်ဝံၣ်လီၤနီၢ်ကမီၤနီၤ မ့ၢ် ဒီပုၢ်ဝဲၢ် တနံၤညါပအီၣ်ဘၣ်တကိးလၢညၣ်ကိၣ်နီၤ အီၣ်ဘၣ်တကိးလၢ ဖံးထးရိၣ် နီၤ ဒီပုၢ်ဝဲၢ်နီၤ မ့ၢ် သ့ၣ်ညါညၣ်ကိၣ်ကီးကီးကဲလီၤကဘၣ်ဒီး ကီးဘၣ်ဘၣ်ကီးကီးအကမီၤ မ့ၢ် မ့ၢ် ဝံၣ်ဝံၣ်လၢယကမီၤ ဝံၣ်ဝံၣ်လီၤ ဒီပုၢ်ဝဲၢ် ဝဲဒီးအီၣ်ဘၣ်တကိးညၣ်ကိၣ်နီၤ ညၣ်ကိၣ်ဒီးပကဖီ ညၣ်ကိၣ်ယိယိလီၤနီၤ ကမီၤနီၤ မ့ၢ်နမူနဆၢဒီး တၢ်နမူလၢတၢ်ဒိးတၢ်လၣ်လၢခုမိၢ်ပ့ၢ်လီၤန့ၣ်ပၢ်ယၤလံ ဒီပုၢ်ဝဲၢ် မ့ၢ် ပ့ၢ်လီၤ ဝံၣ် ပကဖီထီၣ်နီၢ်ဆီယဲလီၤနီၤ မ့ၢ် ဖီနီၢ်ကၠိဖိနီၤ ပကခွဲးနမူအပျၢ်နီၤ မ့ၢ် ကဲ ဒီပုၢ်ဝဲၢ်နီၤ ကဒီးနမူနဆၢလံနီၤ မ့ၢ် လီၤတံၢ်ကျါယၤ လီၤတံၢ်ကျါ ခုဘၣ် ခုခွါဒၣ်ယဲ ဘၣ်ကျါလီၤဘျဲး အလီၤဘျဲးညီမး စဲးဖိဒီးလီၤဘျဲး ညၣ်ကိၣ်ပှ့ၤအီၣ်ကျါလီၤဘျဲးညီ ညၣ်ပှ့ၤခုဘၣ် ညၣ်ပှ့ၤယၤနီၤ မံချ့မး အမံချ့ မ့မ့ၢ်မံတမံချ့တပှၢ်တၢၢ်လီၤ ဒီပုၢ်ဝဲၢ် ကဲ ပကဘိးထံလီၤနီၤ မ့ၢ် ပကဘိးထံလီၤ ညါဒ် မ့ၢ်အါတစဲးဖိနီၤ မ့ၢ်ခုဘၣ် ဘျီဒီးပကဃ့ၢ်က့ၤအထံလီၤ မ့ၢ် ပဃ့ၢ်လၢပံပံ မ့ၢ်ဒ် ဝံၣ်ဒၣ် ဟီ ဝံၣ်ဝံၣ်လီၤခုဘၣ် ကဲဒီးနီၤ မ့ၢ် မၤလၢထံပံပံဒီပုၢ်ဝဲၢ် မ့ၢ် ဝံၣ်ဒၣ်ဟီ ဒီပုၢ်ဝဲၢ် ဝဲဒၣ်ဝံၣ်ကိးမီၤလီၤ ကိးမီ ၤ ညါဒီးပဖၢလီၤဒီးခိၣ်ဆံလါလီၤနီၤ ဖၢဟီခုဘၣ် ဖၢလီၤမးခိၣ်လါစဲးဖိ မ့ၢ် ဒီပုၢ်ဝဲၢ် နမူနဆၢယဲလီၤ နမူနဆၢ ခိၣ်ဆံလါ ခိၣ်ဆံလါဒီး ကဲကမၤအီၣ်လၢဆံဆံဘဲဘဲယၤ မ့ၢ်လံခုဘၣ် အါတစဲးဖိနီၤ မ့ၢ် လီၤတံၢ်လီၤယၤ လီၤတံၢ်ကျါ ဝံၣ်ကိးမီၤဘဲကိးမီၤလီၤ ဆိကမိၣ်ဒုးနီၤ မ့ၢ် လီၤတံၢ်ကျါလီၤနီၤ မ့ၢ် ကဲ ပကဆၢကတီၢ်ခါဒုး ပကကါထီၣ်ပညၣ်ဖိလီၤနီၤ မ့ၢ်ခုဘၣ် ကါညၣ်ဖိဘၣ် ထုးလီၤဆိလၢမိၢ်ဂံၢ်သၣ်နီၤ ကဲခုဘၣ် ကဲ ပံလီၤပှ့ၤဆိခိၣ်မ့ၢ်ဒ်နီၤ ဒီပုၢ်ဝဲၢ် မ့ၢ် ကဲ ဒီပုၢ်ဝဲၢ်နီၤ မၤဝဲခိၣ်မ့ၢ်ဝံၤလံနီၤ ထုးဘျဲးလီၤလီၤနီၤ မ့ၢ် ဝဲဒၣ် ဝံၣ်ဝံၣ်လၢယၤခုမီၤ ဝံၣ်ဝံၣ်လီၤခုဘၣ် ပသၢဝါနီၤ မ့ၢ် ပသၢဝါလိၣ်ဘၣ် လိၣ်ဘၣ်ခုဘၣ် လိၣ်ပသၢဝါလီၤ လိၣ်ပသၢဝါမး ဝံၣ်ပသၢဝါလီၤ မ့ၢ် အလဲၣ်မး မ့ၢ် ဝံၤလီၤန့ၣ် နၢမူလံ မ့ၢ် န့ၣ်တၢ်ခါလၢနၢမူလံနီၤ မ့ၢ် လီၤတံၢ်လီၤ လီၤတံၢ်ကျါ ဝံၣ်က့ၤဟဲက့ၤဒီပုၢ်ဝဲၢ်နီၤ မ့ၢ် OK ဘၣ်နီၤ ဘၣ် ဘျဲးမ့ၢ်ဘၣ်နီၤ မ့ၢ် အဝဲဒၣ်ပက တဂၤလီၤပဒ့ၣ်ဟီနီၤ မ့ၢ် တဂၤဒ့ၣ်လီၤ ဒီပုၢ်ဝဲၢ် ကဲ ခုပၢ်, ကဲ ခဲလၢာ်လီၤ ခုပၢ်, မ့ၢ်, အဝံၣ်ဝံၣ်လဲၣ်, ဒ့ခါဒီးပကကါကါနီၤ ဒီပုၢ်ဝဲၢ်နီၤ, မ့ၢ်ဒီး အဝဲ တၢ်ဒုးအီၤဒီးပကဖီကန့ၣ်လီၤနီၤ, မ့ၢ်ခုပၢ်, တ့ကျါလံနီၤ, တ့ကျါ, ဒ့တအါဘၣ် တနံၤညါ ဒ့ဘီ 10 တဘ့ၣ်က့လီၤ, မ့ၢ်, အီၣ်တဘျဲဘၣ်, နီၤ ကမီၤနီၤ, မ့ၢ် အီၣ်တဆူၣ်ဘၣ် အီၣ်ဝံၣ်နီၤ ကမီၤနီၤ, မ့ၢ်လံ ခုပၢ်, ကါဟါလီၤနီၤ, မ့ၢ် ဘၣ်ကါဃုာ်ဒီးညၣ်ဖိ, ဃုာ်ဒီးညၣ်ဖိဖိခံဘိနီၤ, မ့ၢ် OK ဒီပုၢ်ဝဲၢ် ပကကါထီၣ်ဆိန့ၣ်နီၤ, မ့ၢ်, လၢပကါထီၣ်မ့ၢ်ကါလီၤဘၣ်တကိးခဲကိးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခဲခါဒုးတၢ်သူထံတမံၤလံနီၤ ဝဲဒုး, ဝံၣ်ဝံၣ်ဘဲဘဲယၤ ခုကမိၣ်, ဝံၣ်ဝံၣ်ဘဲဘဲ, တ့ကျါ ဒီပုၢ်ဝဲၢ်နီၤ ဝဲဒုး ဖိဆံးလၢဆံးဆံးနီၤ ဒီပုၢ်ဝဲၢ်နီၤ, ဝံၣ်ဝံၣ်ဘဲဘဲနီၤ ဝဲဒုး, ဘၣ်ဘျၢယီယီလီၤ ညါကိၣ်ကျါ ဘျၢဆူၣ်ဆူၣ်လီၤကရဲဒီး ဒီပုၢ်ဝဲၢ်ဧၢ, ဝံၣ်ဝံၣ်လီၤနီၤ ခုမိၣ်နီၤ, မံၤလံနီၤ ဒီပုၢ်ဝဲၢ် ပကကၠီလီၤလီၤနီၤ ခုမိၣ်နီၤ, တ့ကျါယၤ ခုမိၣ်, တ့ကျါ, မုၢ်နၢဆၢ, မၤသွါဒုးဘၢကလၢလီၤ ဒီပုၢ်ဝဲၢ်နီၤ, မ့ၢ် ပကမၤ ပကဒိးထီၣ်ကဒါဒီးလၢပတၢ်ဒိးတၢ်လၣ်လီၤနီၤ, မ့ၢ် တၢ်ဒိးတၢ်လၣ်ဒုးတထံလီၤနီၤ သိပၣ်ဘၣ်နီၤ ဒီပုၢ်ဝဲၢ်, မ့ၢ် ပကမၤထံယိယိလီၤဝဲ, တ့လီၤယၤ ခုမိၣ်, တ့ကျါ ခုမိၣ်တကၠီဒီး အီၣ်ဃုာ်တၢ်ဝံၣ်ကၢ်သ့ၣ်ညါဘၣ်နီၤ, ပှၤဒိၣ်တၢ်ပိာ်ခွါယၤန့ၣ် လၢဒီပုၢ်ဝဲၢ်ကျါဒီး လါအၢကတၢၢ်, မ့ၢ်လံ, ဒီပုၢ်ဝဲၢ်, ပဖၢလီၤ မိၢ်ဂံၢ်သၣ်လီၤနီၤ ခုမိၣ်, မ့ၢ် မိၢ်ဂံၢ်သၣ်ပတၢ်ဝါနီၤ ဒီပုၢ်ဝဲၢ်, တၢ်အံၤဒီပုၢ်ဝဲၢ်ကျါလါအၢလဲၤလဲၤနီၤ ခုမိၣ်နီၤ, မ့ၢ်လံ, ပှၤညါဒိၣ်ဆံးယၤတဂၤနီၤ, မ့ၢ်လံ, ဒိၣ်တၢ်ဂ့ၤဟဲဖျိးကျဲတဂၤလီၤ, ဒီပုၢ်ဝဲၢ်ကျါန့ၣ်, ဟဲကတၢၢ်လၢပှၤကျါသ့, သ့, မ့ၢ် ခုမိၣ်ဖၢလီၤတၢ်ဒိးတၢ်လၣ်လီၤနီၤ, ဖၢလီၤလၢထံချီကိၢ်ထီၣ်, ဖၢလၢထံချီကိၢ်ဟဲ, ပကဖၢလၢထံချီကိၢ်ဟီနီၤ ဒီပုၢ်ဝဲၢ်နီၤ, ဒ့ဒီးပကါထီၣ်ဝံၤလံနီၤ ဒီပုၢ်ဝဲၢ်နီၤ, တုၤလၢပမၤဘဲထီၣ်တၢ်ဒိးမ့ၢ်ဝံၤမးဒီးပကကါမံၤလီၤနီၤ, ခီနီၤကၠိဖိဒီးနီၤ, ဆၢကတီၢ်ခါဒီးပကဘျၢလီၤတၢ်ဒိးလီၤ ပကဘျၢလီၤညၣ်ကိၢ်လီၤယၤ ခုမိၣ်, ဒီပုၢ်ဝဲၢ်, ပညၣ်ကိၢ်ဒီးတနံၤညါဒီးဝံၣ်ဝံၣ်လီၤ ဝံၣ်ဝံၣ်ဘဲဘဲလီၤနီၤ ခုမိၣ်နီၤ, ဒီပုၢ်ဝဲၢ်, အီၣ်ဘၣ်တကိးနီၤ တနံၤညါအီၣ်ဘၣ်တကိး ညၣ်ကိၢ်ပူၤနီၤ ဒီပုၢ်ဝဲၢ်နီၤ, န့ၣ်ဒ့တအါဒီးနီၤ, ခုမိၣ်မဟါလၢကဲတခွဲးမုာ်ဧါ ခုမိၣ်, မုာ်မး, တဲနစီၤဘၣ်တခွဲးနီတဘျီဒံးဘၣ်နီၤ, တၢတၢလီၤနီၤ, တၢတၢလီၤ, တၢတၢမုၢ်တံၢ်နီၤ, မုာ်မး, ပှၤနီၢ်ခုမိၣ် လဲၤကွၢ်တခွဲးမ့ၢ်ဘၣ်ဒီးနီၢ်ခုမိၣ်ကမသူၣ်ဒီပုၢ်ဝဲၢ်, တၢ်မုာ်ဘၣ်ဂ့ၤတၢ်, ဒဲဖိခွါဒီးအဲၣ်ဝဲလံနီၤ, အဲၣ်လံ, တၢ်ဖိခွါဟးစီၤတခွဲးဒီး တကိးလၢ မဲာ်ဖျုးကျိဒီပုၢ်ဝဲၢ်, တၢ်မၤတဘၣ်အါဘၣ် တၢ်ဘၣ်မုာ်ကတၢၢ်, ယဆိကမိၣ်ဒၣ်မ့ၢ်စီၤဘၣ်လၢဒီးတၢ်ဘၣ်ကမုာ်, OK OK ဒီပုၢ်ဝဲၢ် ပကဘျၢလီၤလၢဆိဒ်နီၤ, ခီနီၤကၠိဖိဒီးနီၤ, ကဲ ဒီပုၢ်ဝဲၢ်နီၤ ခဲခါဒီးပထံချီကိၢ်လံနီၤ, ဝဲဒီး နၢမူဝဲလံ ဒီပုၢ်ဝဲၢ် ပသဲးတၢ်နၢမူဝဲလံ, လီၤကဖၢလီၤကန့ၢ်တၢ်ခါလၢ်လီၤ စီၤလီၤဘၣ်ဝံၤလံ ဒီပုၢ်ဝဲၢ်, လီၤတ့ကျါယၤခုကမိၣ်, နၢမူနၢဆၢနီၤ, မ့ၢ်နၢမူနၢဆၢ, ဖၢလီၤကန့ၢ်တၢ်ခါလၢ်ဝံၤလီၤ တဘၣ်ယဲၢ်ဖၢလီၤတၢ်တဖီဆဲးလဲၣ်, အီၣ်ဃိးစပံးမး တိၢ်နီတဘၣ်လၢယဲယဲ, တဘၣ် တၢ်ပှၢ်ဒဲးသိးသိးယဲမၤဘၣ်လၢၤဘၣ်, ပၢ်ဒံးဘၣ်နီၤ, မၤဒီးညၣ်အုၣ်ထံကဲးနီၤ, ဘၣ်နီၤ, မ့ၢ်န့ၣ်ဒံး, တၢ်ဖီဆဲးကဲးနီၤ, မ့ၢ် OK လီၤယၤခုကမိၣ်, OK ခုဘၣ်, အသၣ်တစဲးဖိ, မ့ၢ်ယၤ, တၢ်ပာ်ဘၣ်ဒုးတဆၢဘၣ် ဆိကမိၣ်ဒီး, မ့ၢ်, မ့ၢ်အံၤနီၤ, မ့ၢ်, ကဲဒီး, ဘၣ်ဒီး, ကယၤလၢဒီးဘၣ်ဒီးဘၣ်ဘၣ်ဒီး, ဝံၤဝံၤလီၤဝဲ, ဝံၤဝံၤလီၤ, တၢ်ဒိးလီၤနီၤ, မ့ၢ်, တၢ်ဒိးဘီဘီလီၤ, ဘီဘီလီၤဒီပုၢ်ဝဲၢ်, ကၢ်သူအီၤလီၤဝဲ ဂ့ၤကတၢၢ်လီၤနီၤ ခုမိၣ်နီၤ, ဂ့ၤကတၢၢ်, ကၢ်သူအီၤကၢ်, သံသီပာ်ဘၣ်ဒီပုၢ်ဝဲၢ်, သံသီဒုးပာ်ဘၣ်ဒီပုၢ်ဝဲၢ်, ဝံၤမးနီၤ, ဝံၤမး, ခါဒ်ကၠီဒီးဆိကမိၣ်ဒီးလဲၤဃုဒ့ဒီးယၤဟဲက့ၤဒီးမံၤ, မံၤထဲလၢ အီသံးလၢဒီးတကိးလီၤယၤ, သ့ၣ်ညါဘၣ်ဒီးဃုဘၣ်, တၢ်အီဝဲဝံၣ်မး, အီဝဲဝံၣ်, အီဝံၣ်အီလၢဝဲနီၤ, မ့ၢ်, မ့ၢ်တဘံဘူဘၣ်ဒ်ကဲန့ၣ်, မ့ၢ်ဘူဘူဒီးမၤခုမီၤပီဖျိဒံး, နီၢ်ခုမီၤနီၤ, ယၢၤထီၣ်ဘၣ်, ယၢၤထီၣ်ဝဲလဲၣ်နီၤ, နပူၤဝဲပှၤတဲတီၢ်ပှၤဖျိဖျိကတိၤဒီး, မံၤပှၢ်ပျံၤအီၤဒိၣ်ကတၢၢ်လီၤ, မံၤပှၢ်အဲၣ်အီၤဒိၣ်ကတၢၢ်ညါလီၤ, မံၤပှၢ်ပိာ်ခွါအဲၣ်ဝဲဒိၣ်ကတၢၢ် မံၤပှၢ်ပိာ်ခွါအဲၣ်ဖိစိဂီၤမး မ့မ့ၢ်ဝဲ ဖဲလီၤ တၢ်ဒိးလဲၤခးလီၤ န့ၣ် တၢ်ဒိးလဲၤခးပမၤတၢ်ဖီခိၣ်နီၤ. ဘၣ်ကံၣ်တိခံကဘၣ် ဝ့ၢ်တိန့ၣ်. ယကံၣ်ဝံၤလဲၣ် တၢ်မ့ၢ်တၢ်ဝ့ၢ်တိဒီးကၢဒီး မ့ၢ် ဘီပဲလဲၣ် ဒီပုၢ်ဝဲၢ်, တၢ်ကၠိခါယါန့ၣ် ဒ်ဒဲးဒ်ဒိးလဲၣ် ဒီပုၢ်ဝဲၢ်. မ့ၢ်လံ. ယလါယိယိလၢပဖၢလီၤလၢတၢ်ဖီခိၣ်နီၤ. မ့ၢ်. ဒ်ဒဲးဒ်ဒိး ဒီပုၢ်ဝဲၢ်နီၤ. ဝံၤဒၣ်ဟီဘၣ်ဒ့ၣ်. ဝံၤဒၣ်ဟီ. ဝံၤလီၤတ့ကျးယဲလီၤ. န့ၢ်သးဒီးအဝဲဒၣ်ဖိသွံဒီးန့ၣ်နၢမူလံ. မ့ၢ်. က့နီၤ မ့ၢ်. မ့ၢ်. တ့ကျးလီၤ. တ့ကျး. တၢ်ညီညီဝံၤဝံၤလီၤ ဒီပုၢ်ဝဲၢ်. ညီညီဖိလၢဝံၤလီၤကတၢၢ်. ဖုဘၣ်တုၤလီၤဒီးဝံၤကိးမုၢ်နံၤ ဒီပုၢ်ဝဲၢ်. ဖုဘၣ်ဒိၣ်တၢ်ဂ့ၤမး. မ့ၢ်လံ ဒီပုၢ်ဝဲၢ် မၤမ့ၢ်တဲလၢဒိၣ်တၢ်ဂ့ၤန့ၣ် တဲဝဲဒၣ်မုၢ်ကိးမုၢ်နံၤ. တၢ်မၤတဲဝဲတမုၢ်ကဖးယၤတဘၣ်ဘၣ် မၤတဲဝဲတသ့ယဲဘၣ် ကမိၣ်တဲတမုၢ်တဲတသ့ဘၣ် ကမိၣ်. တဲအီၤ မုၢ်တဲတသ့အါဘၣ် ဖုဘၣ်. တုၤလီၤတဝံၤဘၣ်နီၤ. တုၤလီၤတဝံၤဘၣ်. အတဂ့ၤကၢလိာ်ဘၣ်. အတဂ့ၤကၢလိာ်ဘၣ်နီၤ. တၢ်မ့ၢ်ဂ့ၤဒံးဘၣ်ထီၣ်မံၤန့ၢ်ဝဲဝဲလဲၣ်နီၤ. မ့ၢ်လံ. လီၤတံၢ်ကျါယၤ. လီၤတံၢ်ကျါ. ဒီပုၢ်ဝဲၢ် ပကခိးနီၣ်တကၠိဖိနီၤ. ပတၢ်ဒိးမ့ၢ်ဘဲမးနီၤ ကမိၣ်နီၤ. ပကအိၣ်ကွၢ်ပၠးကွၢ်နီၤ. ခိးနီၣ်တကၠိဖိဒီးနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါခါဒ်ပတၢ်ဒိးတၢ်လၣ်ဒ်မံၤလံနီၤ ကမိၣ်နီၤ. လီၤတံၢ်ကျါယၤ ကမိၣ်. လီၤတံၢ်ကျါ. ဒီပုၢ်ဝဲၢ် နမူနဆၢကဲလီၤ ဒီပုၢ်ဝဲၢ်နီၤ. တၢ်အီၣ်ညီညီဖိဝံၤဝံၤလီၤ ဒီပုၢ်ဝဲၢ်. ဝဲလီၤတံၢ်ကျါယၤ ကမိၣ်. လီၤတံၢ်ကျါ. မိၢ်ဂ့ၤတိၢ်မိၢ်ဂ့ၤသးစိလီၤ ဒီပုၢ်ဝဲၢ်နီၤ. ကမိၣ်တထံကဆၢနီၤ ကမိၣ်နီၤ. ကလဲၤပကအိၣ်ဃိပၠးကဲနီၤ. သူယီၤဒုးဖျါစ့ဒိၣ်ဒိၣ်ဘၣ် ဒီပုၢ်ဝဲၢ်. ဝံၤဝံၤလီၤ နမူဂ့ၤမး. ဒီပုၢ်ဝဲၢ် အဟဲကဘၢကဘၢ ဝံၤတပှၢ် နမူတပှၢ် ဒီပုၢ်ဝဲၢ်. ကပၢ်ဒီးကန့ၢ်သးခါလၢတဖိသွံဒီးန့ၣ် လိၣ်တဲတဘၣ် ဒီပုၢ်ဝဲၢ်. အနမူလၢကစၢ်ကလီလီၤ. မ့ၢ်. ဝံၤမးအံၤ ဒီပုၢ်ဝဲၢ်. ဝံၤမး ဒီပုၢ်ဝဲၢ်. မံၤန့ၣ်တပညါဒံးနီၤ. အိၣ်တ့ၢ်က့ၤပဘၣ်ကါမံၤပညါဖိဒီးပဒ့လီၤနီၤ. ဒီးပဒ့ဒီးပညါ. ကါမံၤဆိဒ့နီၤ ကမိၣ်နီၤ. မ့ၢ်. ပကါမံၤဒီးပကကျဲၤလီၤဒီး မုၢ်ကလဲၤဃ့ကန့ၣ်ကဲလီၤဒီးနီၤ. ကဲကဘၣ်. ညါအုၣ်ထံခါန့ၣ်နီၤ. မ့ၢ်. ဒီးပအီၣ်ဘၣ်တကိးလီၤနီၤ. မ့ၢ်. ခိးနီၣ်ကၠိဖိဒီးနီၤ ဒီပုၢ်ဝဲၢ် ပကါဆိဒ့န့ၣ်နီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါခါန့ၣ် ပကါပဒ့န့ၣ်မံၤလံနီၤ ကမိၣ်နီၤ. မ့ၢ်. လီၤတံၢ်လံယၤ ကမိၣ်. လီၤတံၢ်ကျါကဘၣ်. ဘၣ်တဘ့ၣ်ဝဲဒီး. မ့ၢ်ဧါ. အဝဲအိၣ်လၢညါဖီလာ်ဒီး သုအီၣ်တသ့ မံၤဘၣ်ဆိဝဲနီၤ. မ့ၢ်. လီၤဘဲလံနၤ ဒီပုၢ်ဝဲၢ် လီၤဘဲကဘျီဒုး ပကကျဲၤလီၤအီၣ်ပညါအုၣ်ထံအီၤ မၤအီၣ်ညါအုၣ်စိတၢ်လီၤနီၤ ကမိၣ်နီၤ. မ့ၢ်. လီၤတံၢ်လီၤယၤ ကမိၣ်. လီၤတံၢ်ကျါကဘၣ်. မ့ၢ်အံၤနီၤ. မ့ၢ်. ပဘိးအါထီၣ်က့ၤတထံလီၤ ဒီပုၢ်ဝဲၢ်. ဘိးအါထံဘၣ်မ့ၢ်မၤထဲညါအုၣ်လဲၤလၢယတၢ်ဟီၣ်တက့ၢ်. မ့ၢ်. ညါဒုးမၤမိၢ်ကသးမူနၢၤနၢၤလီၤ. နၢၤနၢၤ. တံၢ်ကျါလီၤ. ဝံၤဝံၤလီၤလီၤတံၢ်ကျါကဘၣ်. မၤန့ၢ်နီၢ်ခုမိၢ်တၢ်ဖီၣ်ဆၢနၢၤနၢၤဒ် ပှၤဝဲပှၤခိၣ်လ့ၣ်ကွၢ်ဒၣ်ဂ့ၤမး ဒီပုၢ်ဝဲၢ်. မ့ၢ်. ခိၣ်ဒ့လ့ၣ်ဒိၣ်တၢ်ဒ့ဂ့ၤလီၤ ဒီပုၢ်ဝဲၢ်. ဒီပုၢ်ဝဲၢ်မ့ၢ်လံလီၤတံၢ်ကျါ. မ့ၢ်. ဝံၤမး ပဒ့မံၤလံ ဒီပုၢ်ဝဲၢ်နီၤ သ့ၣ်ညါဒ် လီၤတံၢ်ကျါလီၤနီၤ. လီၤတံၢ်ကျါ. ပတတဲအါလၢၤဘၣ် ဒီပုၢ်ဝဲၢ် ပကထံၣ်အီၤဒီးကန့ၢ်သါကန့ၣ်လီၤနီၤ ကမိၣ်နီၤ. မ့ၢ်. ဝဲဒၣ်တၢ်အီၣ်တၢ်အီဒီပုၢ်ဝဲၢ်လံ ဒီပုၢ်ဝဲၢ်. မ့ၢ်. ဝဲတၢ်ဒိးတၢ်လၣ်ကသူနီၤ. ဒီးညါကိၢ်ကသူ ညါကိၢ်ကသူ ဘျီညါအုၣ်ထံ ဘျီဒုးဒီးပဒ့ကၣ်အံၤနီၤ. ဒ့ကၣ်ညါကၣ် လီၤတံၢ်ကျါလီၤယၤ ကမိၣ်. လီၤတံၢ်ကျါ. ပကထံၣ်အီၤဒီးကန့ၢ်သါကန့ၣ်နီၤ. မ့ၢ်. ကဲ ပတတဲအါလၢၤဘၣ် ဒီပုၢ်ဝဲၢ် ပအီၣ်ဘၣ်တကိးမံၤဟီနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါဒ်ပတ့အီၣ်တ့အီပလံနီၤ. ပဒ့တၢ်အီၣ်တၢ်အီဒီးဝံၤဝံၤလီၤ ဒီပုၢ်ဝဲၢ် တနံၤညါဒုး ညါကိၢ်ကသူဒီးဘဲဆံလၣ်ဘဲဘဲနီၤ ဖိဆံလၣ် ဒီပုၢ်ဝဲၢ်နီၤ. ဝဲဒၣ်ဝံၤဝံၤလီၤ. ဒ့ကၣ် ဒ့ကၣ်ညါကၣ် ဒီပုၢ်ဝဲၢ်. တနံၤသးက့ဆံ တနံၤညါဃုဒၣ်န့ၣ်ပှဲၤလီၤ ဒီပုၢ်ဝဲၢ်နီၤ အီၣ်တဘျဲဘၣ်နီၤ ဒီးဘၣ်ပှ့ၤအါတနံၤညါကိၢ်လီၤ. ကဲ မုၢ်ထံ ဒီပုၢ်ဝဲၢ်. ဒီပုၢ်ဝဲၢ်လၢအကဲ လူခ့ဒီးနီၤ လူခ့ဒီးဖိသွံဒီးဖျီထံ ဖျီထံလၢမိၢ်ကသၣ်ဟဲဟဲနီၤ အီၣ်ဘၣ်တကိး ဒီပုၢ်ဝဲၢ်ကိးဒဲး အိၣ်ယံၤအိၣ်ဘူး ပှၤပှၤကဘၣ်မၤလီၤနၢနီတဘ့ၣ်နၤ မၤနၢနီတဘၣ်ကပြဲၣ်ဝဲစိၤစိၤဒီး ဒီပုၢ်ဝဲၢ်. အိၣ်ခိးဝဲကိးတကဲလၢာ် အီၣ်ဘၣ်တကိးဟီ ဒီပုၢ်ဝဲၢ် အိၣ်ယံၤအိၣ်ဘူးနီၤ မ့ၢ်တံၤဖိဒိၣ်ကၢ်လံကိးဒဲး ဝဲကၠီယၤဘၣ်တကိးဟီ ယၤအီၤဒ်ဧၢ လိၣ်မဲာ်စးဘၣ်နီၤ. ဝဲဒၣ်ညါကိၢ် ဆဲးပူၤကဲဒ်အလီၤဘျဲးညီလီၤ ဒီပုၢ်ဝဲၢ်. ဝဲပယၤဟီ ဒီပုၢ်ဝဲၢ် ဝံၤဝံၤလီၤ. ဝံၤကိးမီလီၤယၤဒ် ဝဲဒၣ် စးဘျးဝါ စးဘျးဝါ. မူတိစဲး မူတိပီလဲ မူတိပီလဲဝံၤမး ဒီပုၢ်ဝဲၢ်. ဝံၤမး ဘဲမး ဒီပုၢ်ဝဲၢ်. ကန့ၢ်သး ဘၣ်ကိး ဒီပုၢ်ဝဲၢ်. ဝံၤကိးမီလၢ အဘၣ်တကိး မုၢ်ဖးတ့ ဘုဘုဝဲနီၤ အဘၣ်တကိးဖးဒဲး. ဒ်မုၢ်ဆဲးဒၣ်ဘၣ်နၤဘၣ်ဃးဒ် မုၢ်ဆဲးဒၣ်ဘၣ်နၤဘၣ်ဃး. တမ့ၢ်လီၤဃးလၢခံ ပအီၣ်လၢတၢ်ဒိးနီၤ. ဝံၤမး ဒီပုၢ်ဝဲၢ်. ကသူသ့ၣ်တၢ်ဒိးနုၤနုၤလီၤဖဲ ဝံၤမး. ဒီးကဆၣ်သွါယဲ ဘဲမး ညၣ်ကိၣ်လီၤဘျဲး ဒီပုၢ်ဝဲၢ် မ့ၢ်မး ကိၣ်လီၤဘျဲး တၢ်ဒီးလီၤဘျဲး ဘၣ်ဒီးမုၢ်အါကလၢ အီၣ်ပၠးဒ့ၣ်နီၤ ဒီပုၢ်ဝဲၢ် အီၣ်တကိးဒ့ၣ်အူ ဒ့ၣ်အူ ဒ့ၣ်ကၢ် ဒ့ၣ်အူဘၣ် ဒ့ၣ်ကၢ် ဒ့ၣ်ဘီကၢ် ဒ့ၣ်ဘီကၢ်ဟါ ဝံၣ်မး ဆၢမး တၢ် ပကတၢ်ဘီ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  ကွၢ်နလီၤဘဲဒိၣ်လံမး ဘၣ်ကၢ်အူဝဲစဲးလၢဖိမးနီၤ အမံၤပၢ်တၢ်ယုၢ်ပၢ်ကထုးကဲန့ၣ် ယမ့ၢ်ကနၤဘၣ် တဲမ့ၢ်လၢအီၣ်မံၤလၢနီၢ်ဆံးခါလံ ဝံၣ်ဘဲဘဲလၢဒီပုၢ်ဝဲၢ် အပူၤမ့ၢ်လဲၤဂၤဒုးအီၣ်ဘၣ်အါလီၤဝဲဒုး ဘၣ်တီဒီပုၢ်ဝဲၢ် ကွၢ်နညါဃုအီၣ်ဒ့ၣ်န့ၢ်စါနၤဒီပုၢ်ဝဲၢ်နီၤ န့ၢ်စါစဲးဖိနီၤဒ်နီၤ ညါဆၢမး ဆၢနမုၢ် စးနာ်က့သ့ၣ်ဒုးဒီပုၢ်ဝဲၢ် ဝံၣ်ဝံၣ်လီၤအံၤ ဒ့ၣ်ကၢ်ဃဲလၢဝံၣ်လီၤဝဲ ဆၢမး ညၣ်ခိၣ်သၣ် ပကမၤခိၣ်သၣ် မ့ၢ်တမံၤပှၤပိာ်မုၣ်တမံၤ ပှၤပိာ်မုၣ်တစဲးညၣ်ခိၣ်သၣ်ယဲလီၤ, ယၤသ့ၣ်စဲးညၣ်ခိၣ်သၣ်ယဲလီၤ ဒီပုၢ်ဝဲၢ်, အီၣ်ဝံၣ်မး, လိၣ်တၢ်ဂ့ၤန့ၣ် တၢ်စဲးဒဲးသီသီလီၤမး ကဘၣ် မ့ၢ် ဟး ဆၢကွ့ၢ်ဒီပုၢ်ဝဲၢ်, ဆၢနမူ, မၤဆၢလၢ တန့ၢ်သၣ်ဖးလၢ်, နမူလၢဖိသွံဒီးသ့ၣ်ညါလၢၤဘၣ်ဝံၣ်မး ဒီပုၢ်ဝဲၢ်, ဆၢကိးမီဘဲကိးမီ နမ့ၢ်စးဘၣ်နီၤဒံးဧၢ, အမ့ၢ်သးဘ့ၣ် ပမ့ၢ်စးဘၣ် တီပျံၤ, မ့ၢ်ယၤလၢဖိမိၢ်, မ့ၢ်, မ့ၢ်စးန့ၢ်ဘၣ်, အဝဲ, မ့ၢ်တၢ်ဘူးလၢယၤန့ၣ် အဒ်သိးဖိဒုယဲလီၤ, ကၠီမဲာ်ဖးဒိၣ်ဒိၣ်ဘၣ် မ့ၢ်နံၤအီၤလီၤ မ့ၢ်ချ့လီၤမးလီၤ ဒီပုၢ်ဝဲၢ် ကွၢ်ဒိၣ်ဒၣ်လၢအဝဲဒၣ်လီၤ ဖိလီၤစၢကွၢ်ဂၤ, ဘၣ်တဲလၢဆီၣ်ပျဲပနါဒီးပှဲၤ, လၢဆီၣ်ပျဲပနါဒီး အဝဲ လီၤလၢဖိလီၤလီၤစၢလီၤ, ပတဲဘၣ်မ့ၢ်တၢ်ဖီမး အီၤလၢမ့ၢ်သး, မ့ၢ်လံ ဘျီဟီဒံး ညၣ်သူမွဲကၣ်, ညၣ်ကိၣ်နိၣ်ပူၤကျါန့ၣ် နဖီထီၣ်ဘၣ်တၢ်သးဖိကကါန့ၣ်, နအီၣ်ထံၣ်န့ၣ် ပလံၤကံနီၤ, အမံၤဘၣ်, ညၣ်တဲာ်တပှၢ်ဒံး, ဃ့လံန့ၣ် ညၣ်တဲာ်တပှၢ်လီၤ, ဒၣ်ကျါန့ၣ် ဖီထီၣ်သးဖိလီၤဘျဲး, ယၤတဘၣ်နီၤ မ့မ့ၢ်ပှၤကညီဆံးဆံးဖိလၢတဲာ်ကျံလၢ်န့ၣ်, ဘၣ်ကီးမ့ၢ်, အဝဲ, ဆဲးဘၣ်ယၤခံဘျီန့ၣ် တဲတဂ့ၤဒီပုၢ်ဝဲၢ်, ကဟ့ၣ်လၢသ့ၣ်ဝါလီၤကျါကုာ် ဘဲမး, ဆဲးလဲၤဆ့ယိၣ်, ကရၢမိၢ်တဆဲးန့ၣ်ကသံၣ်ဒီး ကရၢမိၢ်ဘံန့ၣ်လၢယၤဒ်ပပပပဘူးသံ, မၤညၣ်ကိၣ်တဖျၢၣ်အံၤ, မၤဟါခိၣ်မး ညၣ်ကိၣ်အံၤယဲမ့ၢ်စးဒိၣ်မး ဘျၢတဘူၣ်ထီၣ်, မ့ၢ်, ဒ်န့ၣ်, ဒ်န့ၣ်လဲၤကၠီလီၤ, ယၤမံၤဒ် ဘၣ်ညၣ်ကိၣ်ဒ်လီၤ. ဒီးကလီၤခီယဲလၢ နီၢ်တၢ်ယံၤဒီး ညါ ဆိကမိၣ်သးနကိးကွံာ်အကွၢ်ညါန့ၣ်, ဒ်နီၤ, ဒီးကွံာ်အကွၢ်ဒီး ဒီပုၢ်ဝဲၢ်နီၤ, ဝဲပဆ့ၣ်နီၤဘူးဒီးပၢၢ်ကဒုးသၢလီၤခီလံနီၤ, နကိာ်ပူၤမ့ၢ်လဲၤဒီး အဘၣ်အါလီၤယၤ, လူၤကဒီးကစၢ်သိၣ်လီၤ ဒီပုၢ်ဝဲၢ်, ကစၢ်သိၣ်ကစၢ်စ့တဟီနီၤဒ်နီၤ, အဂ့ၤအီၤဒီးအဝဲတဂ့ၤဘၣ်တဝံၤလီၤနီၤ, သ့ပာ်ပာ်ဘၣ် ပဃ့ဒီးဖိသ့ဒီး မိၢ်သၣ် ကစၢ်သိၣ်လဲၤလဲၤလီၤ ဒီပုၢ်ဝဲၢ်, ဝံၣ်မးဘဲမး, လီၤတံၢ်ကျါလီၤ. ညၣ်ပျ့ၤကး ဒ့လီၤဒီးတနီၤကွၢ်ဒီးလီၤဃၢၤဝဲဒၣ်, ဒီပုၢ်ဝဲၢ်ဟဲအီၣ်ဒီး ဒ့ကးဒ့အူ အူလၢဝံၣ်ကၢနီၤ, လၢကဘီလၢပျၢၤပျၢၤ ဟဲက့ၤအီၣ်ဒ့ကးဒ့အူ မ့မ့ၢ်ဒ်သိးလၢညါဒ် တၢ်ဂၢၢ်ခါကဒ့ဘၣ်တဝဲနီၤ, ညါ နသၢတဘၣ်လဲၣ်ဒီး နသၢဒီးပအိၣ်တကွဲၢ်ဒီး မ့ၢ်ဆၢဆၢဒီးဒူ ဆၢအါကလဲာ် ဆၢအါမးဒ့လီၤတၢ် ပအီၣ်ဝဲတဝံၣ်ဒီးဆၢကီၤ ဒ့တုၤဆၢဒၣ်ထွဲအတုၤဧါ, မ့ၢ် ဘၣ်ဒီးဒ်ဧါ, ယဟးလ့အီၤဒ့, ယဟးဝံၤဒ့ဘီကဆူန့ၣ် တၢ်တူၢ်လီၤသီ ဝါဆၢပူၤ, ထံဝါဆၢပူၤလီၤ သးခဲ နီၢ်ကဘီ, န့ၣ်အီၤယဲနီၤ, ဒ့ဘီ, ဒ့ဘီ, မုၢ်မး, မ့ၢ်တၢ်တူၢ်လီၤန့ၣ်ဒီးဘၣ်, အဘၣ်ဒ့ဒုးဘဲမး, မ့ၢ် ဝံၣ်မး တနံၣ်အံၤန့ၣ်ဒ့ဘီအါဘၣ်, မ့ၢ်လၢမဟါနံၣ်ဒီး မဟါနံၣ်ဒီး ပအိၣ်ဟံၣ်ခိၣ်ဃၢၤပူၤဒီး ယၤလိၣ်ဒီး ပှၤန့ၢ်ဒ့ဘီအကတၢၢ်ယၤဘၣ်, ပှၤန့ၢ်အကတၢၢ်လွံၢ်ဘ့ၣ်နီၤ, တဟါဟါ, ယန့ၢ် 10 ဘျဲၣ် နကိၢ်ခိၣ်ခံဆၢမးလၢၤဘၣ်, အထံကျါ ညါက့ၤလ့လ့လ့ ပတ ပပံတၢ်မံမုၢ်ဝါတကဲလၢၤ, အမုာ်ဒံးဒံး, ဒ်လီၤပှၤတ အလီၤစ့ထီၣ်နီၤ. ဒ်န့ၣ် မ့ၢ်လ့ဘၣ်န့ၣ် ကွၢ်ထီၣ်စ့ထီၣ်တကွၢ်က့လီၤ, မုၢ်ဝါလံ, နီၢ်ကွၢ်ဘၣ်, နီၢ်ကွၢ်ဘၣ်, လ့ဒ့မ့ၢ်ထံလီၤဃာ်ဖျါဒံး ဖျါဒံး ဖျါဒံး, ထံလၢပှၤလဲၤတၢ်ဒီး, ထံလၢပှၤလဲၤတၢ်ဘျီ, ကွၢ်ဘၣ်ဟဲဒၣ်လံတၢ်ဒီး မုၢ်ဝါကန့ၣ်န့ၣ် နလဲၤတၢ်ဖျါဒံး ယီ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 , ကွၢ်ဘၣ်ဟဲတၢ်ဘျီ ပံလၢတၢ်မံၤတမ့ၢ်ဝဲ တဲမုၢ်ဝါတကဲလံ. ယမၤတၢ်လၢဒ့, ကွၢ်လၢဒ့ဒီး မ့ၢ်လၢန့ၣ် ဝံၤဘျ့ဘ့ၣ်, နီၢ်သးဒ်အိၣ်လၢကၠိပူၤ မံၤသၣ်, မ့ၢ်နီၢ်မံၤမၤသး တၢ်န့ၣ်မၤမၤမၤန့ၢ်နၤခွဲးခွဲး, မၤန့ၢ်ဘၣ်ကစၢ်မၤခွဲးခွဲးအီၤ, မၤဒိဘၣ်ဒံးမ့ၢ်ဒံး, တဲလဲၤဃုအီၣ်ဒ့ၣ်ဒီး တၢ်အိၣ်ခိးဘၣ်ဒီးကၠိဖိ, တၢ်မံလိာ်ကွဲးတဲာ်မံထံၣ်, ဖဲလၢဒ့ၣ်န့ၣ်ဘျုးဘ့ၣ်န့ၣ်လီၤ, နီၢ်သးယိလၢကၠိပူၤ ဒ်သိးပုၢ်တူာ်ယါ, ဘၣ်တကိးဒီပုၢ်ဝဲၢ်, ဘၣ်ကိးလၢကၠီဒါဝဲ, ဝံၤမးဒီပုၢ်ဝဲၢ်, လဲၤဒ့အီၣ်ဒ့ၣ်ဒီးပုၢ်မူလၢဝၣ်ဃဲၤကျိ, မုၢ်ဟါလီၤ အဖီဒ့ၣ်ဘီခံ ဒ့ၣ်ဘီဆှါကါဒီး, တဲလီၤသးလၢခံနၣ်ရံၣ်ဘျီပက့ၤတၢ်ဖီပမံၤဆိပျၢ်နီၤ, တဲလီၤသး, ပှၤဖီမုၢ်လီၤမံလီၤ, ပှၤမုၢ်ဟါ မုၢ်ဝါခံနၣ်ရံၣ်, ယနီၤ ဒ့ၣ်ဘီကီသီအီၤအီၤအီၤ, ပှၤအံၤထဲနမုၢ်လီၤမံသး, နီၣ်ထီၣ်လၢ 5 နၣ်ရံၣ်လီၤဒီး မုၢ်ဝါ, ယဲၢ်ရံၣ်မုၢ်ဝါ, 5 နၣ်ရံၣ်မုၢ်ဝါဒီးတၢ်ကၠိခါမ့ၢ်, ယတဖီဘၣ်လၢဒ့ၣ်နီၤ. ညၣ်ခိၣ်ခံဒုးလီၤတံၢ်ကျးဒီး, ဝံၤကီးမး. ပုၢ်မူတဲသးနီၤ, ယနၢ်ရံၣ်သးဂ့ၤထၢမုၢ်ဘၣ်, တၢ်ဖီၣ်နၤဘၣ်ကၠီ, ညါန့ၣ်ဒီးကၠီနီၤကဲ အကၠီတကိး, အပုၢ်ကိးကၠီတကိးလၢ, ပသးဝဲ အဘၣ်တကိးဒီပုၢ်ဝဲၢ်, ဝံၤမးဒီပုၢ်ဝဲၢ်, ဝံၤမးဒီပုၢ်ဝဲၢ်, ဝံၤဒီးတံၢ်ကျးလီၤ, မၤမ့ၢ်ဒ်, မၤလီၤလိၣ်လီၤ, ဘၣ်မး ဘၣ်မး, ဘၣ်ဃးမဲာ်ဆှးဒိၣ်မးသ့ၣ်ယၤ, မဲာ်ဆှးကၠီတဲ, မဲာ်သၣ်ဘူးဝဲတၢ်တီညါ. ဝံၤမး, ဒီပုၢ်ဝဲၢ်ဒ့ၣ်အူသ့ၣ်လၢာ်လံ, ဒီပုၢ်ဝဲၢ်, နသမူအီၤလၢကၠီပျီမီၢ်ဒ့ၣ်အူကျဲ, ဒ့ၣ်အီၣ်ဘၣ်ခံဘ့ၣ်လဲၣ်, ဝံၤဒီး, တၢ်ဝံၤလီၤဘၣ်မၤကိာ်ပူၤမ့ၢ်လဲၣ်, မ့ၢ်, ကိာ်ပူၤအံၤဘျီ, အီၣ်ဘၣ်, အီၣ်ဘၣ်စးမး. ဟဲကိးညၣ်ကိၣ်ဟဲ, ဝံၤမးနီၤဒ်နီၤ, ဝံၤမး, ကိၣ်ဟဲဒ့ၣ်အူဒ့ၣ်အူလၢာ်လံ ဒီပုၢ်ဝဲၢ်. ဝံၤကိးမီၢ်ဒီးဘၣ်. လၢဘုဘၣ်ထီၣ်ထဲကီး, အဝဲဒၣ်, လၢနီၢ်မိၢ်ထံန့ၣ် အိၣ်ယဲၢ်ဘၣ်န့ၣ်န့ၣ် ဒ့ၣ်ဘီ တၢ်ဂၢၢ်ခါ, ညီနီၢ်ခုဖုက့ကျါန့ၣ် ဒ့ၣ်ဘီအါနီၤ, ဒ့ၣ်ဘီတဘျၢနီၤ တၢ်ကျါန့ၣ်, အလၢအိၣ်ဖဲလဲၣ်တထံၣ်ဘၣ်, တၢ်ဂၢၢ်ခါဃၢတဘၣ်, အိၣ်ဘူးတပှၢ်ဘၣ်, အိၣ်ဘူးတပှၢ်, အိၣ်ဘူးတပှၢ် အိၣ်ဘူးတထံကျိဒံး, တဖံကျါ, ဘၣ်ဒီးကနၣ်ထီၣ်သ့ၣ်ဖံကျါ, တဘီတဒိၣ်ဒံး. လဲၤဒ့လၢ နီၢ်ဘီကလးကျါတဘိဝဲနီၤ, တဲဒ်သိး ပှၤကညီအါမး, ဆိကမိၣ်လၢလဲၤအီၣ်ကၢ်လၢမ့ၢ်ပှၤက့ကျါ, အတဘူးတဟံၣ်တကိးဘၣ်, ပှၤကညီလဲၤလဲၤယဲလီၤ, နၢနၢဝဲန့ၣ်, နီၢ်ခုမိၢ်နီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ်လၢပျီဖိတၢ်ဟဲလ့အီၣ်ယဲဒီး ပျီဖိတၢ်ဟဲက့ၤ, ပူၤသူၣ်ကျိဟဲက့ၤ, လၢဝါဃဲၤကျိဒီးဟဲက့ၤ, လၢမဲာ်ဖျုၣ်ဒီးဟဲက့ၤ, အဒ့ၣ်ဘုဟီတၢ်ကျါန့ၣ်, ဒ့ၣ်ဘုဟီဒီးအိၣ်ယဲန့ၣ်, ဒ့ၣ်ဘုဒီး, ညီဘၣ်နီၢ်နီၢ်ကွဲးဒ့ၣ်ဘုလီၤ ဒ်သိးပန့ၢ်ဒ့ၣ်ဘီပဲ, ဘၣ်နီၢ်နီၢ်ကွဲးဒ့ၣ်ကံၣ်ခါ, ကိးဒၣ်အါဂၤမံၤညါ, ယထံၣ်ဘၣ်နီတဘျီဒီး, ယထံၣ်ဘၣ်နီတဘျီဒီး, ထံၣ်ဘၣ်ဒီးနအီလံဒီး, နအီၣ်ကျါဒီးပကွဲးဒ့ၣ်ကံၣ်ခါ, ဘၣ်နီၢ်နီၢ်ကွဲးဒ့ၣ်ဘု, ဒ့ၣ်ဘီယိယိကျါလၢဒ့ၣ်ဘီထီခီဒ်သိးလၢညါကျါ, တနံၣ်ညါန့ၣ်မ့ၢ်တဘ့ၣ်မး, နီၢ်ခုမိၢ်နီၤ. မ့ၢ်လၢလီၤလးကျါညီကီးဒ့ၣ်ဆီ, ဒ့ၣ်ဆီဖး, ဒ့ၣ်ဆီဖးန့ၣ်အီၣ်မုာ်မး, တၢ်ဂၢၢ်ခါနီၢ်ခုမိၢ်နီၤ, အါမးနီၤ, ယီၢ်ဝံၣ်မးယဲ, အီၣ်ဝံၣ်ဒီး, မ့ၢ်ကဲဆီဖိဒီးယီၢ်ဝံၣ်, ဝံၣ်တၢ်, ဝံၣ်ကိးမး. ညီဘၣ်သးန့ၣ် ညီဘၣ်သးန့ၣ်လၢ ဒ်ဒ်အါန့ၣ်ဧါ, ပှၤဖံးဘၣ်ပ့ၢ်ဘၣ်တဖိဒဲး, ကိးအံၤမံၤဝဲမံၤနၤ. အဘၣ်ကီးလၢဖုဝဲ. ကၠီဝံၣ်ဝံၣ်လီၤ. မ့ၢ်ဘၣ်ဒံးဘၣ် ဒီပုၢ်ဝဲၢ် တၢ်ဟးညါတၢ်ခံး, တၢ်ခံးချ့မၤဒ်နီၤ, မူခိၣ်တူၢ်ဒီပုၢ်ဝဲၢ်, မူခိၣ်ယီၤဟီဒုးယီၤယီၤ, ဖဲလၢဒုးမုာ်မုာ်, ဘၣ်လၢဘျီမူခိၣ်ကၠိတၢ်ကပီၤလီၤယဲ, ဘၣ်လၢခံလီၤ. မူခိၣ်ကၠိကၠီလီၤဃာ်ဘၣ်. ဆိကမိၣ်န့ၣ် မူခိၣ်ကၠိတၢ်ခံးန့ၣ် မ့ၢ်ဘၣ်လီၤလၢပၢ်န့ၣ်ကၠီဒီပုၢ်ဝဲၢ်, လၢတၢ်ဖျါခံးဒိၣ်လီၤဝဲတက့ၢ်န့ၣ်, ကပီၤယါဘျီ, ဘၣ်ဒီးမူခိၣ်လၢလီၤခံး. ကၠီနီၢ်ကဘၣ်ကိးနၤလၢတၢ်နၢအုၣ်ဟီဒီး, နီၢ်ကဘၣ်ကိးနၤလၢတၢ်နၢအုၣ်, ယမ့ၢ်ကၠီနမူဒီး, ကမ့ၢ်, ကိးနၤကမ့ၢ်. အကွၢ်နမ့ၢ်သးလီၤကမ့ၢ်နီၤဘၣ်လီၤ. နပဒဝဲ, မ့ၢ်အီ, မဲာ်ကၠီဒၣ်လံ, အတီၢ်တဘၣ်စုမ့ၢ်ဧါ, မ့ၢ်လီၤ, နကမိၢ်ကၠိဖိတဂၤ, ဖံတၢ်ဒိလၢတဂၤ, ဒ့ညါ, လၢလံဒီး, တၢ်ဒိးဘၣ်ယၤယဲ, မၤတၢ်ပှဲၤဘၣ်န့ၣ်ဒၣ်. ဝံၣ်မးဒီး, အီတၢ်ဒိးဘျဲဘၣ်တၢ်ဒိးစးဒ်န့ၣ်. ဒ်မ့မ့ၢ်နၤဒီးယအီၣ်လၢတၢ်ဒိးလီၤန့ၣ်, မၤပ့ၢ်ဘၣ်. ကန့ၢ်သၣ်အံၤဘီက့ၤဒီးဝဲ, ပှၤထံဆှၢကန့ၢ်သၣ်တဂၤဒီး, ကဘီဝါဘၣ်လီၤ, ဒိတၢ်ဂ့ၤမး, ဒိတၢ်ဂ့ၤဝဲ, နီၢ်ဒ်နီၤ, အိၣ်လၢတိၢ်နီၤ. ဝံၣ်မး, ကၠီကၠီ. မၤစုမ့ၢ်ထီကဲး မၤစုထီဘၣ် ဘျီညါကိၢ်တုၤဘၣ်. ကနံၤကးလံမ့ၢ်, ကးလံလံ, ကနံၤပှဲၤလံ. နီၢ်ဒိၣ်နီၢ်တၢ်စးထီၣ်မနီၤကၠီနီၤ. တၢ်ဒ်လၢကနံၤလီၤပှဲၤန့ၣ်, ဘၣ်ဃီ, ဘၣ်. နီၢ်ဒိၣ်ဝဲလၢပှဲၤလီၤ. ဝဲဒၣ်ဒ်မ့ၢ်ကးသနာ်က့သ့ၣ်ဒ်ဒီပုၢ်ဝဲၢ်နီၤ, မ့ၢ်ကဲထီၣ်တၢ်ပျီကရူၢ်လီၤတၢ်တၢ်လီၤ. လၢဖိဒုဧါ, ဒ်သိးဖိဒုလီၤ, ဖိဃဲၤ, ဖိဃဲၤ, ဝံၣ်မးတပၢ်, အိၣ်ဘၣ်လီၢ်စဲးဒံးဘၣ်ဒီးအီၣ်တၢ်ကြီအါထီၣ်ဒီးစဲး, မ့ၢ်ဒီပုၢ်ဝဲၢ်နကရူၢ်လီၤကဲလဲၣ်လီၤလဲၣ်, တမ့ၢ်ကၠီခိၣ်လီၤလၢနပတီၢ်လီၤဒ်သိးထံလိၤဒ်မၤဖဲယဲၢ်ဘၣ်နီၤ. ဝံၣ်မး, ဝံၣ်ဝံၣ်ဝဲဘဲလီၤဒီပုၢ်ဝဲၢ်. တၢ်ဒိးအါဘၣ်နီၤ. ဟီလၢကန့ၢ်တၢ်သ့ၣ်လီၤတံၢ်ကျး, ညါဒံးဝံၣ်ဝံၣ်လီၤ, တၢ်ဒိး မၤအီၣ်ထံစဲးနီၤ, လီၤကီး, ထံဝံၣ်မး, ထံဘီဝံၣ်တပှၢ်တပှၢ်, မ့ၢ်, ညါကိၢ်ထံဘဲမးဒီးဝဲ ဆံဘဲဆံဘဲ, ဘဲမး, တၢ်မ့ၢ်တၢ်အီၣ်ယံၤဒီးညါကိၢ်ဘျီဒီးအီၣ်ဘၣ်ထံဘၣ်, အိၣ်ဘှီယဲဒ်, ဃုအထံတဘၣ်လၢၤဘၣ်. တဲဘၣ်ဂီၢ်လံနီၤဒ်နီၤ, မ့ၢ်သိးမး, လီၤတံၢ်ကျးလီၤ, ယကၠီတဂၤအံၤဒီပုၢ်ဝဲၢ် နီၢ်ဆံးခါ, ကီၢ်လၢပ့ၢ်မး, ပုၢ်ဝဲၢ်မ့ၢ်အီၣ်ဒၣ်တဘိဘၣ်ခံဘိ ခဲန့ၣ် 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 အဘၣ်ကတုၤ, ဘၣ်ကဖီမ့ၢ်ဝဲဆီဂၤ, နပာ်ဒီးဆီမ့ၢ်ပူၤဒီဒူၣ်, အဘုၣ်ဆီန့ၣ်ဂုာ်မး, အကဖီဆီတၢ်သ့အီၣ်ဆီဘူၣ်ဘၣ်, ပာ်ဒီပုၢ်ဝဲၢ်, ယမ့ၢ်ပှၤဒီး, ယမၤပၢပၢတိၢ်န့ၣ်, ဒ်သိးသိးလီၤ, တၢ်သံအီၣ်ဆီဘူၣ်ဘၣ်, ဘၣ်တီၢ်သံအီၣ်ဝဲလဲၣ်လဲၣ်လီၤ, မ့ၢ်ပှၤပိာ်မုၣ်ဘၣ်တီၢ်သံအီၣ်ဝဲ, မ့မ့ၢ်ပှၤပိာ်မုၣ်ဒီးလီၤတံၢ်ကျးလီၤ, ပိာ်မုၣ်တဘၣ်ယဲၢ်ထီ, ကန့ၢ်တၢ်ကၠိကၠိဝံၣ်မးလီၤ, အဝံၣ်တဖၣ်, ဝံၣ်ကီးမး, ပဲဒိၣ်မး, အဝံၣ်ဝံၣ်လီၤ, တနံၤညါဒုးအီၣ်မံၤဒုး ဝံၣ်မးဘဲမးဘဲကီးမး, လီၤတံၢ်ကျးဒီး တၢ်ဒီးတၢ်လၣ်, ဘဲမး တၢ်လဲၤကျဲလၢနီၢ်ကမုာ်နီၤ, ဘၣ်ဒ့ဘီမ့ၢ်အါဒီးဖီဖုဘိဒီးလဲၣ်နီၤ, နတအါဒီးပှဲၤခီညါ, ဘၣ်တီဘၣ်နီၤ, နမၤကၠီလၢဟံးဝဲလဲၤလံကၠီ, လဲၤဃုလီၢ်လီၤယဲလဲၣ်, ဘၣ်ခီခီန့ၣ်နီၢ်ဘဲယဲဘၣ်ဒီးပှဲၤ အဃုအီၣ်လၢပှၤပှၤပှၤန့ၣ်န့ၣ် မူဝါန့ၣ်, နဃုတဘၣ်နီၢ်ဘဲယဲဘၣ်, ဘၣ်ဘၣ်ယၤ, တၢ်လဲၤဃုဝံၤမဟါယဲလဲၣ်နီၤ, လီၤဂာ်စးထီၣ်ယဲဘၣ်, အစးမ့မ့ၢ်လၢပှၤထံဘီပူၤန့ၣ်အါမးဒီးပှဲၤ, တမ့ၢ်သး, ထံဒိၣ်ကလဲၤ, ဖီၣ်ချုး ဘဲဘဲ အဝံၣ်မးဒီးပှဲၤ, ဝံၣ်လီၤတံၢ်ကျးလီၤ, တံၢ်ကျး ပညါလီၤဘျဲၣ်ဘီက့ၤထဲဃံဒီးပှဲၤ, ပညါလဲၣ်တပူၤဃံလဲၣ်တပူၤဘၣ်. ဘိးလီၤကဲနီၤ, ဘိး, ပအဝံၣ်မး, ဝံၣ်မးဘဲမး, နကိၣ်ကသူသ့ၣ်ဘဲမး, ဘဲမးဒီးပှဲၤ, လၢတၢ်ဂ့ၤဖီမး, မ့မ့ၢ်ဒဲးသးခုမိၢ်ဒီးဖီဒီး, ဘၣ်ဒီးပှၤတကျ့ၣ်ဘိးဘၣ်, ခုမိၢ်ဖီဒၣ်လဲာ်ဒီးပှဲၤ, အဝံၣ်တဒိၣ်တဖီဘၣ်. ဘၣ်မုၢ်တဂ့ၤ ဘၣ်, မုၢ်တဂ့ၤဘၣ်. ဟဲမၤကီးလၢပှၤကၢၣ်တ့ၢ်အီၤတၢ်, ပှၤကၢၣ်တ့ၢ်အီၤတၢ်, မ့ၢ်သ့ၣ်ညါကဲဒ်အဲၣ်ဘူၣ်ဝဲလဲၣ်နီၤ, အဲၣ်ဘူၣ်ဘၣ်ဒီးပှၤဖီၣ်န့ၢ်ထံၣ်ဘၣ်ဒီးဘၣ်, ဘၣ်ဒီး, မၤတဘၣ်ဘၣ်နီၤ, တၢ်မ့ၢ် ဝံၣ်ဘဲဘဲဒီး, ဝံၣ်ဘဲဘဲ, လီၤတံၢ်ကျးကဲလီၤယၤ, လီၤတံၢ်ကျးလီၤကဘၣ်, ဝံၣ်မးဘဲမး မံၤနဲဆီဒံၣ်လိၣ်. ဘၣ်နီၤ, တနံၤဒီးတနံၤဒီး ဒီပုၢ်ဒီဝဲၢ်, ဝံၣ်ဝံၣ်ဘဲဘဲလီၤ, အဘၣ်တကိး, ဝံၣ်ဝံၣ်ဘဲဘဲဒီပုၢ်ဝဲၢ် ကိးမုၢ်နံၤ, နံၤဂီၢ်ဒ်နံၤဂီၢ်ဒ်နီၤ, အဘၣ်တကိးဝံၣ်မး, ဃုအီၣ်ဒီးမုာ်မး တၢ်မ့ၢ်တၢ် တၢ်နံၤညါဃုအီၣ်တဘၣ်တီၢ်ဘၣ်ဒီးဝဲ, မူခိၣ်စူၤဒိၣ်, ဘျီဒုးဘၣ်ဒီး, ဒ့ၣ်ဘီတအိၣ်ထီၣ်လၢၤက့ဘၣ်, တအိၣ်ထီၣ်လၢၤက့ဘၣ်ဘၣ်ဒီး, အကဲ ဆိကမိၣ်လၢလီၤဟုးကွၢ်ပှၤလၢထံထါဒ်, ခွဲးလီၤမုာ်ဟီလဲၣ်, ခွဲးလီၤမုာ်ဘၣ်ဒီးဝဲ, ကဲခွဲးလီၤသ့နီတကဲဘၣ်, ခွဲးလီၤလီၤတဘၣ်ဒံးဘၣ်နီၤ ဆိကမိၣ်နီၤ, မ့ၢ် ကိၣ် ဖီလၢပစံၣ်ဒီးယဲလဲၣ်မး, ခုမိၢ်ခုပၢ်, မုၢ်ဟါလီၤတဲလီၤသးလၢမုၢ်ဝါထီၣ်တၢ်မ့ၢ်ယီၤ ပကလဲၤထီၣ်လၢထံထံဒီးဝဲ, မုၢ်ဝါန့ၣ် ပကထီၣ်တၢ်ယီညီက့နီၤ, တၢ်ယီဖဲမုၢ်ဝါထံ, လီၤမံၤပှၢ်ထိဒီးလၢတၢ်ဒီး, မုၢ်ပှၢ်ထိတၢ်လီၤမံၤပှၢ်တဲလဲၤထံခံတဂ့ၤ ကိၢ်သးမၤဂီၢ်မး, တၢ်သးဝဲဘျိတၢ်ဂ့ၤမးဒီးဝဲ, သွံမး ဒီပုၢ်ဒီဝဲၢ်, ဝဲဒၣ်ဂီၤကတၢၢ်, အသးလၢမၤကလဲၤထီၣ်ကွဲးအဖိမုၣ်လၢထံဂ့ၤန့ၣ် အဝဲ တၢ်မုၢ်ဂၤထံၣ်ပဟးယၤတဲဒၣ်, ထံၣ်တရူးဟးအါ, တရူးဟးလၢပှၢ်ပူၤလီၤဒီးအဝဲ, တအဲၣ်မၤလဲၣ်န့ၣ်, သးလၢဘၣ်ဖီန့ၣ်မၤ, အမၤဒိၣ်တၢ်ဂ့ၤမးတဲဒၣ်, သၢဂၤ ထံၣ်ဝဲဒၣ်, ထံၣ်ဝဲဒၣ်တၢ်ဟးအါဂၤမး တၢ်ဟးသၢဂၤ, မုၢ်ဂၤန့ၣ် ထံၣ်တၢ်ဘျီဒီးမုၢ်ဂၤန့ၣ် ဟဲကြီဟဲက့ၤဝဲန့ၣ်, ကြီဟဲက့ၤဘျီ ဟဲက့ၤတဲဘၣ်ဖိဆွ့ၣ်, ဘျီဖိဆွ့ၣ်တဲလီၤဝဲဒၣ်မး, ဘျီမုၢ်ဂၤဒုးကရီထိအမၤကဲလီၤ, ဘၣ်ကွၢ်ထွဲဖိလံၤမ့ၢ်ဂ့ၤမး, ဘျီဖိဆွ့ၣ်တဲယၤန့ၣ်လဲၣ်, ကွၢ်ထွဲဖိလံၤမ့ၢ်မနီၤဖိသၣ်န့ၣ် ဟဲထီၣ်ကၠိန့ၣ် သးလီၤကသ့, ဖိသၣ်န့ၣ်ဟဲထီၣ်ကၠိန့ၣ် တဲဝဲဒၣ်, လဲၤသၢဟဲက့ၤသၢ လဲၤပိကၠိက့ၤမုၢ်လီၤဘၣ် ဟဲဟးကြီတဂ့ၤ တၢ်ကတီၢ်ညါ, ပှၤထံၣ်တရူးဟးမး, တရူးဟးလၢပှၢ်ပူၤ, မ့ၢ်ဟးလိာ်ကွဲယဲဘၣ် ပှၤကွၢ်ဒၣ်ပိာ်ပာ်န့ၣ် တၢ်သၢဂၤ, ပှၤကညီကဒဲးဒဲးပာ်နီၢ်ဂၤကဲဘၣ်, လၢမဲာ်ဖျိဘၣ်မးပှၤထံၣ်ဒၣ်, တၢ်မ့ၢ်ပှၤတဲပျီဝဲဒီးနီၢ်ဘိခဲလၢာ် လံာ်ဖိခွါဟးဆူၣ်ပယၤယဲ, အဃုအညၣ်ဆူၣ်ပယၤဒီး, ပထံၣ်ဟးလၢထံကျိမးနီၤ ကမနီၤ, ထီၣ်ထံခံ, ထီၣ်လၢထံခံဘၣ်ဒီးပဒွဲ, ပလဲၤထီၣ်ထံခံ မ့ၢ်ပှၤတအဲၣ်လဲၣ်, မ့ၢ်ပှၤသးအုးဒၣ်လၢ, အမၤဒိၣ်တၢ်ဂ့ၤ ပှၤကစံၣ်ကၠီတၢ်, မ့မ့ၢ်လၢဖိမုၣ်န့ၣ် တကိးဝဲဒၣ်ဒိၣ်ဒိၣ်ဘၣ်, ပထံၣ်ကျါလီၤယၤခုဘၣ်, ဒီပုၢ်ဒီဝဲၢ်တနံၤညါဒီး အီၣ်အီၣ်ဝံၣ်မး ဃုအီၣ်ဃုအီၣ်မုာ်မး ဒီပုၢ်ဒီဝဲၢ်, ဝံၣ်ဝံၣ်ဒီးလၢလၢဒီးကးကး, န့ၢ်တအါဘၣ်နီၤ န့ၢ်တအါဘၣ်ဒီး ပအီၣ်ဘၣ်တကိးဒ်သိးဒီပုၢ်ဒီဝဲၢ်နီၤ, ယကိာ်ကသူကျါနၤဒီပုၢ်ဒီဝဲၢ်, အဝဲဒီးတၢ်ဒိးတၢ်လၢ်ကသူနီၤ, တၢ်ဒိးတၢ်လၢ်အီၣ်ဃိထံဧါနီၤ, ကျါနၤ, ကန့ၢ်တၢ်, တလီခီကျါနၤ, မုၢ်ကတိၤကျါနၤ, လၢဒ့ခံကၣ်နီၤ, လၢဒ့ခံကၣ်ဒီးကျါနၤ ဒီပုၢ်ဒီဝဲၢ် အီၣ်အီၣ်ဝံၣ်ဝံၣ်လီၤနီၤ ကမနီၤ, တၢ်အီၣ်တၢ်အီဒီးကျါနၤနီၤ, ဒီးပကမၤတၢ်ကဒီပုၢ်ဒီဝဲၢ်နီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဘါဘၣ်နီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ထွဲန့ၣ်ဒီး ပှၤကမူခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share မူကိးကွၢ်လၢ subscribe န့ၣ်ဘၣ်နီၤ, ကဲပတိၤလီၤဒီးတၢ်လၢခံတဘျီဒီး တၢ်ဘျုးဖးဒိၣ် ကိးဂၤဒဲး, สวัสดีครับ